ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲး, ဒီပုၢ်ဝဲၢ်သ့ၣ် ကဲနီၤ, ခဲအံၤန့ၣ် ပကကွၢ်ဝဲဒၣ်နီၤ တၢ်မၤသးလၢကီၢ်အံၣ်စရ့လးပူၤနီၤ, ပက update ဝဲဒၣ်နီၤ တၢ်မၤသးသ့ၣ်တဖၣ် တၢ်ဒုးတၢ်ယၤဝဲအံၤနီၤ ကဲထီၣ်တၢ်သူၣ်လီၤဘှံးသးလီၤဘှံးဒိၣ်နီၢ်မးနီၤ. နကွၢ်လၢအံၣ်စရ့လးတပၤဒီး ပှၤဟဲနုာ်လီၤ ဒုးအဝဲသ့ၣ်ဒီး တၢ်သံတၢ်ပှၢ်တၢ်ပျံၤတၢ်ဖုးဒီး ပှၤက့ၤဖီၣ်န့ၢ်ဝဲဒၣ်အဝဲသ့ၣ်, ဒီးအံၣ်စရ့လးက့ၤဒုးနီၤ ကဒါက့ၤနီၤ က့ၤမၤဆၢကဒါက့ၤဒီး လၢန့ၣ်ပှၤကမျၢၢ်လၢ အကဲဒၣ် Palestine တပၤနီၤ ခဲခဲအံၤဒ်ဝဲန့ၣ် ဘၣ်ကီဘၣ်ခဲဘၣ်ဖှီၣ်ဘၣ်နးဒီဒူၣ်နီၤ. အဃိသတးန့ၣ် ကွၢ်လၢန့ၣ်တပၤဒီးကီ ကွၢ်လၢအံၤတပၤဒီးကီနီၤ, ထဲအဝဲန့ၣ်တၢ်ဖှီၣ်တၢ်ယာ်ဒီးတၢ်မဲာ်ထံမဲာ်နိသ့ၣ်တဖၣ်နီၤ, ပှၤလၢအတူၢ်ဘၣ်တၢ်သ့ၣ်တဖၣ်န့ၣ်နီၤ ဖိဒံဖိသၣ်နီၤ ပှၤဒူဖိသဝီဖိနီၤ ပှၤလၢအတၢ်ကမၣ်သအိၣ်သ့ၣ်တဖၣ်လီၤနီၤ. ဒီးကဲတချုးဒ်ပတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်မၤသးလၢကီၢ်အံၣ်စရ့လး ပက update သ့ၣ်တဖၣ်န့ၣ် အဆိကတၢၢ်ဒီးဝဲန့ၣ် ခဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢအမဲရကၤပဒိၣ်ဒီးဝဲန့ၣ် ကဆှၢလီၤဝဲဒၣ် charter flight နီၤ ကဘီယူၤလၢအံၣ်စရ့လးကထုးထီၣ်ကွံာ်ဝဲဒၣ်အမဲရကၤဖိလၢအအိၣ်တ့ၢ်လၢဖဲန့ၣ်သ့ၣ်တဖၣ်. အဃိသတးန့ၣ် ပနၢ်ဟူဝဲဒၣ်လၢပှၤကညီလၢအမဲရကၤဒၣ်ဝဲနီၤ ပှၤကညီအမဲရကၤဖိမ့ၢ်နီၤ လဲၤဟးလၢဖဲန့ၣ်ဒီး အိၣ်တ့ၢ်နီၤ လၢတၢ်ဒုးတၢ်ယၤအဃိန့ၣ်နီၤ အဝဲန့ၣ် ဟးထီၣ်က့ၤလီၤတညီဘၣ်အိၣ်ဝဲဒၣ်နီၤ. အဃိသတးန့ၣ် မ့ၢ်အဟဲက့ၤထီၣ်လံဧါ, ဟဲက့ၤဘၣ်လံဧါ တဟဲက့ၤဘၣ်လံဧါဒ်န့ၣ် တသ့ၣ်ညါဘၣ်. ဘၣ်ဆၣ်ဒီး အမ့ၢ်တဟဲက့ၤဘၣ်ဒံးဘၣ်ဟီဒ်န့ၣ်နီၤ ယဆိကမိၣ်အဝဲသ့ၣ်န့ၣ် ကဆဲးကျၢဝဲဒၣ် American Embassy နီၤ အမဲရကၤမီၤသီဝဲၤဒၢလၢအအိၣ်ဝဲဒၣ်လၢ ကီၢ်အံၣ်စရ့လးဖဲန့ၣ် ခီဖျိလၢအမဲရကၤပဒိၣ်ဒၣ်ဝဲန့ၣ် ကဆှၢလီၤဝဲဒၣ်ကဘီယူၤလၢကထုးထီၣ်ကွံာ်ဝဲဒၣ်နီၤ အမဲရကၤဖိသ့ၣ်တဖၣ်န့ၣ်လီၤ. ဖဲအံၤန့ၣ်ပာ်ဖျါထီၣ်ဝဲဒၣ်လၢ US Department of State ဒၣ်ဝဲ ဘိးဘၣ်သ့ၣ်ညါလီၤဝဲဒၣ်လၢ လၢ Friday မုၢ်ဖီၣ်ဖးနံၤဒၣ်ဝဲ တနံၤညါအံၤဒၣ်ဝဲန့ၣ် အဝဲသ့ၣ်ကစးထီၣ်ထုးထီၣ်က့ၤဝဲဒၣ် အမဲရကၤဖိလၢအအိၣ်တ့ၢ်ဝဲဒၣ်လၢကီၢ်အံၣ်စရ့လးအပူၤန့ၣ်လီၤ. ဒီးတနံၤညါအံၤဒၣ်ဝဲန့ၣ် ဟံးဝါတၢ်ကစီၣ်နီၤ ပာ်ဖျါထီၣ်ဝဲဒၣ်လၢ အဝဲန့ၣ်နီၤ အမဲရကၤဒၣ်ဝဲန့ၣ်နီၤ ကသူဝဲဒၣ်ကဘီယူၤလၢကလဲၤထုးထီၣ်ကွံာ်ဝဲဒၣ် ပှၤအမဲရကၤဖိလၢအအိၣ်တ့ၢ်ဝဲဒၣ်နီၤ လၢကီၢ်အံၣ်စရ့လးအပူၤဖဲန့ၣ် ဒီးတဲဒၣ်လၢ ခဲခဲအံၤန့ၣ် အဝဲသ့ၣ် ရဲၣ်ကျဲၤဝဲဒၣ်နီၤ တၢ်သ့ၣ်တဖၣ်နီၤ လီၤတံၢ်လီၤဆဲးဒၣ်ဝဲ ဒ်သိး ဟံၣ်ဖိဃီဖိသ့ၣ်တဖၣ်နီၤ ဒီးပှၤလၢအအိၣ်တ့ၢ်ဒၣ်ဖဲန့ၣ်သ့ၣ်တဖၣ်နီၤ ကဟဲက့ၤဘၣ်ကဒါက့ၤဝဲဒၣ်အဂီၢ် မ့ၢ်အဲၣ်ဒိးဟဲက့ၤမ့ၢ်နီၤ. အဃိသတးန့ၣ်နီၤ ကပာ်ဃုာ်ဝဲဒၣ်လၢ travel option မ့ၢ်ဂ့ၤနီၤ ဘျီဒ်န့ၣ် အဝဲသ့ၣ်မၤသကိးဝဲဒၣ်တၢ်လၢ airline carrier မ့ၢ်ဂ့ၤဒီး international partner သ့ၣ်တဖၣ် ဒ်သိးက provide ဝဲဒၣ် American citizen သ့ၣ်တဖၣ်လၢကဟးထီၣ်ကွံာ်ဝဲဒၣ်လၢ ကီၢ်အံၣ်စရ့လးအပူၤန့ၣ်လီၤ. အဃိန့ၣ် တဲဒၣ်ဟံၣ်ဖိဃီဖိတဒူၣ်လၢ North California, Northern California ဒၣ်ဝဲ အဝဲသ့ၣ်အိၣ်ခိးဝဲဒၣ် charter flight လၢကဟဲက့ၤဘၣ်ဝဲဒၣ်လၢဟံၣ်ဃီဒၣ်ဝဲနီၤ. အဃိန့ၣ် ဒီပုၢ်ဝဲၢ် ပကဲဝဲဒၣ်အမဲရကၤထံဖိကီၢ်ဖိန့ၣ်ဂ့ၤတမံၤနီၤ protection အိၣ်လၢပဂီၢ်မ့ၢ်ဧါ, ဒီးအဒိ ဒ်သိးခဲအံၤတၢ်ကဲထီၣ်သးဒၣ်ဝဲန့ၣ် အမဲရကၤထံဖိကီၢ်ဖိနီၤ နမ့ၢ်လဲၤလၢပှၤထံပှၤကီၢ်ဒီးတၢ်မ့ၢ်ကဲထီၣ်သးတမံၤမံၤဒီးန့ၣ်နီၤ ကဘီယူၤဟးထီၣ်မ့ၢ်တအိၣ်လၢၤဘၣ် တၢ်လဲၤတၢ်က့ၤမ့ၢ်တမၤလၢၤသးဘၣ်လီၢ်ဘၣ်ကျဲဘၣ်န့ၣ် အမဲရကၤပဒိၣ်ဒၣ်ဝဲန့ၣ်နီၤ ဒ်အမူဒါအသိးန့ၣ် ကရဲၣ်ကျဲၤဝဲဒၣ်ဒီး ကထုးထီၣ်က့ၤဝဲဒၣ်အကစၢ်ပှၤထံဖိကီၢ်ဖိလီၤနီၤ. အဃိသတးန့ၣ် it is important နီၤ ပဟဲအိၣ်လၢအမဲရကၤဝဲအံၤန့ၣ်နီၤ တလီၢ်လီၢ်န့ၣ် ယဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကညီဖိသ့ၣ်တဖၣ်လၢ ဟဲတုၤတဘျီဃီန့ၣ်နီၤ သုတၢ် plan န့ၣ် ကဘၣ်မ့ၢ်ဝဲဒၣ်နီၤ တၢ်အိၣ်မူလၢအမဲရကၤပူၤကလဲၤထီၣ်လဲၤထီအဂီၢ်န့ၣ် ကဘၣ်မၤဒ်လဲၣ်. ခံမံၤတမံၤန့ၣ် ကကဲထီၣ် citizen အဂီၢ်န့ၣ်နီၤ ကဘၣ်ကတဲာ်ကတီၤသးဒ်လဲၣ်နီၤ. ဘၣ်မနုၤဃိလဲၣ် ပှၤတနီၤကတဲ လၢဆူမဲာ်ညါ 5 နံၣ်ညါအိၣ်ဒံးဖးယံာ်ဒံးနီၤ no နီၤ တၢ် 5 နံၣ်န့ၣ်ချ့လီၤ ဒီးနမ့ၢ်ကတဲာ်ကတီၤသးဒ်န့ၣ်န့ၣ်နီၤ နမ့ၢ်ကဲထီၣ် US citizen န့ၣ် ကဲဝဲဒၣ် privilege နီၤ ကဲဒၣ်တၢ်ခွဲးဂံၢ်ယာ်ဘၣ်တခါနီၤ. အဃိန့ၣ် ခဲခဲအံၤန့ၣ် အမဲရကၤပဒိၣ်ဒၣ်ဝဲန့ၣ် ကရဲၣ်ကျဲၤဝဲဒၣ်လၢကဆှၢလီၤဝဲဒၣ်ကဘီယူၤ လၢကထုးထီၣ်က့ၤဝဲဒၣ် အမဲရကၤဖိလၢအအိၣ်တ့ၢ်ဝဲဒၣ်လၢကီၢ်အံၣ်စရ့လးနီၤ. အဃိန့ၣ် ပှၤကညီဖိလၢအကဲဒၣ်အမဲရကၤ citizen လၢအလဲၤဖဲန့ၣ်သ့ၣ်တဖၣ်ဒီး ဟဲက့ၤမ့ၢ်တသ့ဒံးဘၣ်မ့ၢ်ဂ့ၤ, ဟဲက့ၤကျဲတဟိဘၣ်မ့ၢ်ဂ့ၤဒီး မ့ၢ်အိၣ်တ့ၢ်ဒံးဖဲန့ၣ်ဘၣ်န့ၣ် ဖဲန့ၣ်န့ၣ်နီၤ အရ့ဒိၣ်ဝဲဒၣ်လၢကဆဲးကျၢဝဲဒၣ်အမဲရကၤ embassy ဒၣ်ဝဲ ဒ်သိးပှၤကသ့ၣ်ညါဝဲဒၣ်လၢအဝဲသ့ၣ်အိၣ်ဝဲဒၣ်လၢဖဲန့ၣ်ဒီး မ့ၢ်အဲၣ်ဒိးဟဲက့ၤဒီးနီၤ ဒ်သိးကရဲၣ်ကျဲၤဝဲဒၣ် ကဒုးသ့ၣ်ညါဝဲဒၣ်ဒီး ကဟဲက့ၤဟးထီၣ်ဘးဝဲဒၣ်အဂီၢ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ ဆၢမုၢ်လၢ်လၢ ပှၤကိးဂၤဒဲးနီၤ လီၤဆီဒၣ်တၢ်သရၣ်သမါမ့ၢ်ဂ့ၤဒီး ပှၤကညီဖိလၢအဝဲန့ၣ်တၢ်အိၣ်ဖှိၣ်လၢအလဲၤဟးဖဲန့ၣ်သ့ၣ်တဖၣ်နီၤ ကဒိးန့ၢ်ဘၣ်ဝဲဒၣ် တၢ်လဲၤတၢ်က့ၤအကျဲအီၤဃိထီၣ်ဒီး ကဟဲက့ၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ပူၤပူၤဖျဲးဖျဲးအဂီၢ်န့ၣ်လီၤ. ဘၣ်မနုၤဃိလဲၣ်နီၤ ဒီပုၢ်ဝဲၢ်တၢ်ဒုးတၢ်ယၤလၢကီၢ်အံၣ်စရ့လးဝဲအံၤန့ၣ်နီၤ မ့ၢ်အကဂ့ၤထီၣ်ဧါန့ၣ် ပတသ့ၣ်ညါဒံးဘၣ်နီၤ. ခဲခဲအံၤဒၣ်ဝဲန့ၣ် တၢ်ဒုးတၢ်ယၤဒၣ်ဝဲန့ၣ် ဆူၣ်ဝဲဒၣ်အဖၢလီၤ. အဃိသတးန့ၣ် ပကကွၢ်ဝဲဒၣ်တစဲးဖိနီၤ ဒီးဒ်ပမ့ၢ်ဒၣ်ပှၤဟီၣ်ခိၣ်ဖိတဂၤအသိးလီၤနီၤ တုၤမ့ၢ်ပထံၣ်ဝဲဒၣ်လၢပှၤဖလ့စသးဖိနီၤ လၢအကဲလီၤပှၤကမျၢၢ်သ့ၣ်တဖၣ်လီၤ လၢအိၣ်ဝဲဒၣ်လၢ Gaza ဖဲန့ၣ်သ့ၣ်တဖၣ်နီၤ ဘၣ်ပာ်တ့ၢ်ကွံာ်အဟံၣ်အဃီနီၤ မ့ၣ်အူဖဲခဲခဲအံၤန့ၣ်နီၤ လၢ Gaza ဖဲန့ၣ်န့ၣ်နီၤ မ့ၣ်အူအီၤဒီးတန့ၢ်လၢၤဘၣ်, ထံအီၤဒီးတန့ၢ်လၢၤဘၣ်, တၢ်အီၣ်တၢ်အီဒီးတအိၣ်လၢၤဘၣ်နီၤ, ဒီးသိနီၤ ဒ်သိးအဝဲန့ၣ်ရ့နီၣ်သိမနုၤမတၤသ့ၣ်ဒီး တဟးထီၣ်တၢ်ဆှၢ တၢ်လဲၤထီၣ်က့ၤလီၤ တၢ်ဝံစိာ်တီဆှၢသ့ၣ်တဖၣ်န့ၣ် ပတုာ်ဝဲဒၣ်ခဲလၢာ်နီၤ, ဒီး နကထံၣ်ဘၣ်ဒၣ်နီၤ ပှၤကမျၢၢ်သ့ၣ်တဖၣ်အံၤနီၤ လီၤသးဘၣ်ဒိဒိၣ်မးနီၤ, အဝဲသ့ၣ်ဘၣ်ပုၢ်ထီၣ်ကၠိထီၣ်နီၤ, ဒီးဘၣ်ဟးထီၣ်ကွံာ်ဝဲဒၣ်နီၤ, ပာ်တ့ၢ်ကွံာ်ဝဲဒၣ်ဟံၣ်ဃီဒီးဘၣ်ဟးထီၣ်ကွံာ်ဝဲဒၣ် ကလဲၤဖဲလဲၣ်က့ၤဖဲလဲၣ်နီၤ, နကွၢ်ဝဲဒၣ် Gaza ဝဲအံၤနီၤ, လၢမဲာ်ညါဒီးအိၣ်ဒီး Mediterranean ပီၣ်လဲၣ်နီၤ, လၢလီၢ်ခံအီၤဒ်န့ၣ်နီၤ, လီၢ်ခံမးတမ့ၢ်လၢၤဘၣ်နီၤ, လၢခိၣ်ဃၢၤဝါဝါဒီးလၢကလံၤကျါဂ့ၤန့ၣ်နီၤ, လၢဟီၣ်ခိၣ်ဂ့ၤန့ၣ်နီၤ, အံၣ်စရ့လးသုးသ့ၣ်တဖၣ်န့ၣ် တပျုာ်ဝဲဒၣ်နီၤ, အဃိသတးန့ၣ်နီၤ တၢ်ဒုးတၢ်ယၤလၢအစးထီၣ်ဝဲဒၣ်လၢ Hamas ဝဲအံၤန့ၣ်နီၤ, ကကတၢၢ်ဝဲဒၣ်လၢပှၤလၢအတၢ်ကမၣ်တအိၣ်နီၤ, ပှၤလၢအကဲဒၣ်ပှၤခူဖိဝ့ၢ်ဖိဒူဖိသဝီဖိဒ်သ့ၣ်တဖၣ်နီၤ, ဖိဒံဖိသၣ်နီၤ, ပိာ်မုၣ်ပိာ်မၢၤနီၤ, သူၣ်က့သးပှၢ်သ့ၣ်တဖၣ်အံၤန့ၣ်နီၤ, ကဘၣ်သံဝဲဒၣ်နီၤ, ကဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲလၢ Hamas ဒၣ်ဝဲနီၤ, စးထီၣ်ဝဲဒၣ်နီၤ, အဃိန့ၣ်နီၤ မ့ၢ်တၢ်ဒုးဝဲန့ၣ် ကလဲၤသးဒ်လဲၣ်န့ၣ်နီၤ, တသ့ၣ်ညါဘၣ်နီၤ, ယဆၢမုၢ်လၢ်ဝဲဒၣ်လၢတၢ်ဒုးတၢ်ယၤဝဲန့ၣ် ကပတုာ်နီၤ, ဘၣ်မနုၤဃိလဲၣ်နီၤ, ပထံၣ်ဘၣ်ဝဲဒၣ်နီၤ, ပှၤဘၣ်ဟးဃ့ၢ်ထီၣ်ကွံာ်ဝဲဒၣ်သ့ၣ်တဖၣ်အံၤနီၤ, ဒီးဖိဒံဖိသၣ်သ့ၣ်တဖၣ်နီၤ လီၤသးကညီၤသပှၢ်လီၤနီၤ, အဃိသတးန့ၣ်နီၤ, တၢ်လၢတၢ်ဒုးတၢ်ယၤန့ၣ် ပှၤမၤနၢၤတၢ်တအိၣ်နီတခီဘၣ်, ဘၣ်မနုၤဃိလဲၣ်နီၤ တလဲလဲန့ၣ် ပှၤကသံဒၣ်တၢ်လီၤ. တလဲလဲန့ၣ် ပှၤလၢအတၢ်ဒဲးဘးတအိၣ် ပှၤလၢအတၢ်ကမၣ်တအိၣ်တဖၣ်န့ၣ်နီၤ ကသံဒၣ်တၢ်လီၤနီၤ. ဒီးခဲအံၤန့ၣ် ပကကွၢ်ဝဲဒၣ်တၢ်အိၣ်သးဒၣ်ဝဲနီၤ, ပက update ဝဲဒၣ်တၢ်အိၣ်သးတစဲးဖိနီၤ. ခဲခဲအံၤန့ၣ် တဲဒၣ်လၢ Palestine refugee နီၤ ဘၣ်ကီဘၣ်ခဲသ့ၣ်တဖၣ်ဒၣ်ဝဲန့ၣ်နီၤ UK မ့ၢ်ဂ့ၤ ဒီး UN မ့ၢ်ဂ့ၤနီၤ အဝဲသ့ၣ်ကျဲးစၢးမၤစၢၤဝဲဒၣ်နီၤ. ဖဲလၢကီၢ်ယူရပၤဘီမုၢ်စၢဖှိၣ်ဒၣ်ဝဲန့ၣ်နီၤ အဝဲသ့ၣ်ပတုာ်ကွံာ်ဝဲဒၣ်တၢ်မၤစၢၤနီၤ ဖဲလၢ Hamas သ့ၣ်တဖၣ်နုာ်လီၤဒုးဝဲဒၣ်အံၣ်စရ့လးအဆၢကတီၢ်န့ၣ်နီၤ. ဒီးခဲခဲအံၤန့ၣ် အဝဲသ့ၣ် United Kingdom နီၤ ကီၢ်လၢအမ့ၢ်ကီၢ်အဲကလံးဒၣ်ဝဲန့ၣ် ကတဲာ်ကတီၤဝဲဒၣ်ဒ်သိး က support ဝဲဒၣ်နီၤ refugee နီၤ လၢအအိၣ်ဝဲဒၣ်ဘၣ်ကီဘၣ်ခဲလၢအအိၣ်ဝဲဒၣ်လၢ Gaza ဖဲန့ၣ်န့ၣ်လီၤနီၤ. ဒီးတၢ်စံးဝဲဒၣ်လၢနီၤ Gaza ဖဲန့ၣ်ဒၣ်ဝဲန့ၣ် ခဲအံၤန့ၣ်နီၤ တၢ်ကီတၢ်ခဲသပှၢ်လီၤ. ဒီးအံၣ်စရ့လးအသုးသ့ၣ်တဖၣ်အီၤဒ်န့ၣ်နီၤ အဝဲသ့ၣ်တဖၣ်နီၤ ခိးဒုးကဒါဝဲဒၣ် terrorist သ့ၣ်တဖၣ် ဒီးလၢအဝဲန့ၣ်ခဲအံၤကလံၤထံးတခီစ့ၢ်ကီးနီၤ Lebanon ပှၤမၤပျီၢ်မၤဂီၤတၢ်လၢ Hezbollah သ့ၣ်တဖၣ်စ့ၢ်ကီးန့ၣ်နီၤ အဝဲန့ၣ်တၢ်ဒုးတၢ်ယၤဆူၣ်ဝဲဒၣ် ဒီးလၢအံၣ်စရ့လးသုးအဘၢၣ်စၢၤဒၣ်ဝဲနီၤ. ဒီးခဲခဲအံၤဒၣ်ဝဲန့ၣ် Hezbollah သ့ၣ်တဖၣ်န့ၣ်နီၤ target ဝဲဒၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်လၢအအိၣ်ဝဲဒၣ်လၢ Lebanon ဒီးအံၣ်စရ့လးကီၢ်ဆၢဖဲန့ၣ်ဒၣ်ဝဲဒီး တၢ်ဒုးတၢ်ယၤဆူၣ်ဝဲဒၣ်လၢခံခီယၢ်ပၤနီၤ. ဒ်န့ၣ်အသိးန့ၣ်နီၤ Hamas ဒီး Lebanese သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဘၣ်တၢ်ပာ်ပနီၣ်ဒ်အမ့ၢ်ဒၣ် terrorist organization ခီဖျိလၢအဝဲသ့ၣ်အလုၢ်အလၢ်သကဲပဝးသ့ၣ်တဖၣ်န့ၣ်နီၤ ညီနုၢ်န့ၣ်နီၤ အဝဲသ့ၣ်မ့ၢ်တဲဝဲဒၣ်လၢအဒုးတၢ်လၢ ကဒုးတၢ်လၢကမၤန့ၢ်က့ၤဝဲဒၣ် Palestine နီၤ Palestine အတၢ်လီၢ်တၢ်ကျဲဘၣ်ဆၣ်ဒီး အဝဲသ့ၣ်အတၢ်ဒုးတၢ်ယၤန့ၣ်နီၤ မၤကဲထီၣ်ဝဲဒၣ်လၢပှၤကမျၢၢ်အကျါနီၤ. အဒိခဲခဲအံၤတဘျီန့ၣ် တၢ်ဒုးတၢ်ယၤလၢအကဲထီၣ်ဝဲန့ၣ်နီၤ Hamas သ့ၣ်တဖၣ်န့ၣ် တဆိကမိၣ်ဝဲဒၣ်လၢပှၤကမျၢၢ်သ့ၣ်တဖၣ်အံၤ ကဘၣ်ဒိဘၣ်ထံးဆံးအါလဲၣ်ဘၣ်နီၤ. အဝဲသ့ၣ်န့ၣ် လဲၤပညိၣ်ဝဲဒၣ်တီတီလၢပှၤသးစၢ်သ့ၣ်တဖၣ်မၤဘူၣ်မၤ ပှဲအလီၢ်နီၤ. အဃိသတးန့ၣ် ခဲခဲအံၤဒ်န့ၣ် ခီဖျိလၢအဝဲန့ၣ် အဝဲသ့ၣ်တဖၣ်နီၤ စံးတၢ်န့ၣ် Hamas သ့ၣ်တဖၣ်န့ၣ် အိၣ်ဝဲဒၣ်လၢဟီၣ်ခိၣ်လာ်လၢ Gaza ဖဲန့ၣ်အဃိန့ၣ်နီၤ အံၣ်စရ့လးသုးန့ၣ် ခီၣ်တပျုာ်လီၤကဒီးနီၤ. အဃိန့ၣ်နီၤ Gaza ဝဲအံၤနီၤ ပှၤကမျၢၢ်လၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်နီၤ နကွၢ်စၢ်ဝဲနီၤ တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ လၢအကကွဲၢ်တဝဲန့ၣ် ဘၣ်ဃ့ၢ်ထီၣ်ဝဲဒၣ်နီၤ အိၣ်ဝဲဆိးဝဲတသ့လၢၤဝဲဒၣ်ဘၣ်နီၤ. ဒီးတနံၤညါအံၤဒီးဝဲန့ၣ် အမဲရကၤ ပဒိၣ်တခီအတၢ်မၤအါဝဲဒၣ် လီၤဆီဒၣ်တၢ်အမဲရကၤထံဂုၤကီၢ်ဂၤ မီၤသီလၢအမ့ၢ်ဝဲဒၣ် Antony Blinken တဝဲန့ၣ် ဘၣ်တၢ်ဆှၢလီၤဝဲဒၣ်လၢ Arab နီၤ Arab အဘီအမုၢ်သ့ၣ်တဖၣ်နီၤ ဒီး Arab အဘီအမုၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်အသးတမံဝဲဒၣ်လၢ ပှၤ Palestine တဖၣ်လၢအမ့ၢ်စ့ၢ်ကီးဒၣ်ပှၤ Arab ကလုာ်ဒူၣ် ဒီးမ့ၢ်စ့ၢ်ကီးဝဲဒၣ် ပှၤ Muslim သ့ၣ်တဖၣ်ဘၣ်တူၢ်ဘၣ်ခီၣ်ဘၣ်တၢ်ဘၣ်နီၤ. အဃိသတးန့ၣ် ပကတဲဒ်လဲၣ်နီၤ အဝဲသ့ၣ်စ့ၢ်ကီးန့ၣ် တစဲးဝဲဒၣ်လၢအံၣ်စရ့လးတဝဲန့ၣ်နီၤ နုာ်လီၤဒီးဒုးဝဲဒၣ် Gaza ဘၣ်. ဘၣ်မနုၤဃိလဲၣ်နီၤ ဘၣ်ဒိဘၣ်ထံးဝဲဒၣ်နီၤ ပှၤကမျၢၢ်သ့ၣ်တဖၣ်အံၤ ဒီးဘၣ်ဃ့ၢ်မှံဟးဖျိးဝဲဒၣ်စ့ၢ်ကီးလီၤနီၤ. အဃိသတးန့ၣ် ကဲဝဲဒၣ်တၢ်အိၣ်သးဝဲအံၤန့ၣ် ကီခဲဒိၣ်မး. ဘၣ်မနုၤဃိလဲၣ်နီၤ အဆိကတၢၢ်န့ၣ်နီၤ ကဲနီၤ တၢ်လီၢ်တၢ်ကျဲဝဲအံၤန့ၣ်နီၤ လၢဝဲန့ၣ်လံာ်စီဆှံနီၤ အပူၤလၢအပူၤကွံာ်အနံၣ်လၢအဝဲန့ၣ် 4000 5000 လံၤလံၤန့ၣ်နီၤ အံၣ်စရ့လးနီၤ ဒီး Palestine နီၤ အံၣ်စရ့လးဒီး Palestine နီၤ ခံဒူၣ်ဝဲအံၤန့ၣ်နီၤ တၢ်ဒုးတၢ်ယၤနီၤ ဒီးတၢ်ဂုၤလိာ်သးတၢ်လီၢ်တၢ်ကျဲဝဲအံၤန့ၣ် အိၣ်ဝဲဒၣ်လၢပျၢၤလံၤလံၤနီၤ. အဃိသတးန့ၣ်နီၤ နမ့ၢ်တဲန့ၣ်နီၤ ဖဲလဲၣ်တဖုဘၣ် ဖဲလဲၣ်တဖုကမၣ်န့ၣ်နီၤ နမ့ၢ်ကနၣ်ခံခီယၢ်ပၤန့ၣ် အဘၣ်ဝဲဒၣ်ခံခီယၢ်ပၤလီၤ. အဃိသတးန့ၣ် နကဆၢထၢၣ်လၢဖဲလဲၣ်တဖုလဲၣ်န့ၣ် ကဲဒၣ်တၢ်ကီတၢ်ခဲဒိၣ်နီၢ်မး. ဘၣ်ဆၣ်ဒီးတမံၤန့ၣ်နီၤ အဝဲန့ၣ်ပှၤတကြၢးသးခုဝဲဒၣ်လၢ Hamas သ့ၣ်တဖၣ်နုာ်လီၤမၤသံဝဲဒၣ် မၤသံမၤဝီဝဲဒၣ် အံၣ်စရ့လးဖိဘၣ်နီၤ. ဒီးယထံၣ်ဝဲဒၣ်လၢနီၤ ထံကီၢ်နီၤ လီၤဆီဒၣ်တၢ်လၢ အဝဲန့ၣ် Arab အထံကီၢ်သ့ၣ်တဖၣ်သူၣ်ခုသးခုဝဲဒၣ်ဒီး တမ့ၢ်တၢ်ဂ့ၤဘၣ်. ဘၣ်မနုၤဃိလဲၣ်နီၤ နမ့ၢ်သးခုဝဲဒၣ်လၢ Hamas ဟဲမၤသံအံၣ်စရ့လးဖိအီၤဒ်န့ၣ်နီၤ အခီပညီမ့ၢ်ဝဲဒၣ်လၢ နဆီၣ်ထွဲဝဲဒၣ်တၢ်စုဆူၣ်ခီၣ်တကးလီၤနီၤ. အဃိသတးန့ၣ် တၢ်စုဆူၣ်ခီၣ်တကးလၢ လီၢ်ကဝီၤဝဲန့ၣ်န့ၣ်နီၤ ပတုာ်ဝဲဒၣ်လၢပှၤခံဖုအံၤအဘၢၣ်စၢၤန့ၣ် တန့ၢ်ဝဲဒၣ်နီတဘျီဘၣ်နီၤ. ခီဖျိလၢနီၤ တဖုဖုဒၣ်ဝဲန့ၣ်တဆှီၣ်ဘၣ်နီၤ. ဒီးခဲအံၤန့ၣ် ပကကွၢ်ဝဲဒၣ်လၢ Gaza တဝဲနီၤ တၢ်မၤသးခဲအံၤသ့ၣ်တဖၣ်နီၤ တဲဒၣ်လၢ Palestinian နီၤ Palestine ဖိသ့ၣ်တဖၣ်နီၤ ဘၣ်စံၣ်ထီၣ်ကွံာ်ဝဲဒၣ်လၢကလံၤစိး Gaza ဖဲန့ၣ်နီၤ တနီၤန့ၣ်ဟးထီၣ်ဝဲဒၣ်လၢသိလ့ၣ် တနီၤန့ၣ်ဟးဝဲဒၣ်လၢအခီၣ်နီၤ ဒီးကယဲၢ်တၢ်လၢအအိၣ်ဒီးသ့ၣ်တဖၣ်နီၤ လၢ 24 နၣ်ရံၣ်အတီၢ်ပူၤန့ၣ်နီၤ အဝဲသ့ၣ်သုးလီၤဝဲဒၣ်လၢ Gaza လၢကလံၤထံးတခီတဝဲနီၤ ဒီးတဲဝဲဒၣ်ခဲခဲအံၤန့ၣ် ပှၤအဂၤတကကွဲၢ်ဒီးတကလီၢ်တဝဲန့ၣ် အိၣ်ဝဲဒၣ်လၢ Gaza ကလံၤစိးတခီဖဲန့ၣ်ဒီး တၢ်မၢဝဲဒၣ်အဝဲသ့ၣ်ကသုးဝဲဒၣ်လီၢ်ကျဲ ခီဖျိလၢတၢ်ဒုးတၢ်ယၤဖဲန့ၣ်န့ၣ် ကဆူၣ်ထီၣ်ဝဲဒၣ်န့ၣ်လီၤ. ဒီး UN တဝဲန့ၣ် ပာ်ဖျါထီၣ်ဝဲဒၣ်လၢနီၤ တၢ်အိၣ်သးခဲအံၤန့ၣ်မ့ၢ်ဒၣ်တၢ်လီၢ်လၢအလီၤပျံၤကတၢၢ်တဝဲလၢ လီၤပျံၤကတၢၢ်ဒီးပှၤကမျၢၢ်တဝဲန့ၣ် ကသံဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးအဝဲန့ၣ် US Secretary နီၤ State Secretary လၢအမ့ၢ်ဝဲဒၣ် Antony Blinken တဝဲန့ၣ် တဲဝဲဒၣ်လၢ Gaza ဝဲအံၤန့ၣ် တကဲဝဲဒၣ်တၢ်လီၢ်လၢပှၤကမျၢၢ်အိၣ်ဝဲဒၣ်ဘံၣ်ဘၢလၢၤဘၣ်နီၤ ဒီးဘံၣ်ဘၢကသ့ဧါနီၤ နကွၢ်စၢ်ကွၢ်နီၤ အဝဲအံၤန့ၣ် Gaza နီၤ ကဲ Gaza တချုးဒံးလၢတၢ်ဒုးကဲထီၣ်န့ၣ် မၤသးဒ်လဲၣ်သ့ၣ်ညါနီၤ Gaza ဝဲအံၤန့ၣ်မ့ၢ်ဒၣ်တၢ်လီၢ်လၢအဃံလၤလီၤ အိၣ်လၢ Mediterranean ပီၣ်လဲၣ်ကၢၢ်နံၤ တၢ်လီၢ်တၢ်ကျဲဝဲအံၤန့ၣ်နီၤ မုာ်ဝဲဒၣ်ဒိၣ်မးနီၤ ဒီးအဝဲအံၤန့ၣ်မ့ၢ်ဒၣ် Gaza နီၤ အဝဲအံၤန့ၣ်မ့ၢ်ဒၣ် Gaza ဒ်နထံၣ်ဘၣ်ဝဲဒၣ်အသိးလီၤနီၤ အိၣ်ဝဲဒၣ်ဒီးတၢထီနီၤ ဒီးဟံၣ်ဃီသ့ၣ်တဖၣ်နီၤ ခူဝ့ၢ်ဖးဒိၣ်လီၤန့ၣ် ပတဲဒၣ်သ့ ဒီးတုၤမ့ၢ်တၢ်ဒုးကဲထီၣ်တဘျီဃီန့ၣ် အဝဲအံၤန့ၣ် Gaza နီၤ နထံၣ်ဧါနီၤ လၢတဖျါမဲာ်အတီၢ်ပူၤတၢ်လီၢ်လၢနီၤ အဃံလၤဝဲဒၣ်အံၤန့ၣ်နီၤ ကဲထီၣ်ကွံာ်ဝဲဒၣ်တၢ်လီၢ်လၢနီၤ အဝဲန့ၣ်ဘၣ်တၢ်တၢၢ်ကွံာ်အီၤဒီးဘၣ်တၢ်ဃ့ၢ်ထီၣ်ကွံာ်ဝဲဒၣ်ဒ်အံၤန့ၣ်လီၤနီၤ ဝဲန့ၣ်တၢ်ပာ်ဖျါထီၣ်ဝဲဒၣ်နီၤ ဒီး Hamas သ့ၣ်တဖၣ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ပှၤ 150 တဝဲ, ဒီးက့ၤကိးဝဲဒၣ်လၢ Gaza ဖဲန့ၣ် ဖဲလၢတၢ်ဒုးတၢ်ယၤဆၢကတီၢ်တဝဲ, ဒီးပှၤသံဝဲဒၣ် 1300 နီၤ, ဒီးလၢတၢ်ကဲထီၣ်ဝဲဒၣ်တနံၤန့ၣ်, ဒီးတုၤလၢခဲအံၤန့ၣ် ပှၤသံန့ၣ်အါထီၣ်ဝဲဒၣ်နီၤ, ခဲခဲအံၤန့ၣ် ပှၤသံန့ၣ်ထီၣ်ဘးဝဲဒၣ်လၢ 1900 လံနီၤ, လၢအဝဲန့ၣ် Gaza တၢ်လီၢ်ဖဲန့ၣ် စးထီၣ်ဝဲဒၣ်လၢ အံၣ်စရ့လးတဝဲန့ၣ်နီၤ က့ၤခီၣ်ဆၢကဒါက့ၤဝဲဒၣ်န့ၣ် ပှၤသံဝဲဒၣ် 1900 ဂၤညါန့ၣ်လီၤ. ဒီးခဲခဲအံၤန့ၣ် Gaza တဝဲန့ၣ်နီၤ ထံတအိၣ်နိတအိၣ်လၢၤဘၣ်, ဒီးတၢ်အီၣ်တၢ်အီဒၣ်ဝဲန့ၣ်တအိၣ်လၢၤဘၣ်. ခီဖျိလၢနီၤ အံၣ်စရ့လးဒၣ်ဝဲန့ၣ် block ကွံာ်ဝဲဒၣ် တၢ်အီၣ်တၢ်အီဒီးသိလ့ၣ်အတၢ်လဲၤထီၣ်က့ၤလီၤနီၤ, ဒီးမ့ၣ်အူဖးဆါသ့ၣ်တဖၣ် ခဲလၢာ်ခဲဆ့ဒၣ်ဝဲန့ၣ်လီၤနီၤ. ကဲနီၤ ဒီးခဲခဲအံၤန့ၣ်နီၤ ပမ့ၢ်ကွၢ်ကဒီးဝဲဒၣ်နီၤ လၢ တနံၤညါအံၤစ့ၢ်ကီးန့ၣ် တနံၤညါအံၤစ့ၢ်ကီးန့ၣ် တၢ်စံးဝဲဒၣ်လၢနီၤ ပှၤကမျၢၢ်ဒၣ်ဝဲ လၢ Gaza ဖဲန့ၣ်နီၤ Gaza ဖဲန့ၣ်ဒၣ်ဝဲန့ၣ်နီၤ ဖဲလၢအဟးဃ့ၢ်ထီၣ်ကွံာ်ဝဲဒၣ်အဆၢကတီၢ်နီၤ ပှၤဝဲန့ၣ်အဂၤ 70 ထဲန့ၣ်ညါနီၤ အါတက့ၢ်မ့ၢ်ဒၣ်ပိာ်မုၣ်ပိာ်မၢၤဒီးဖိသၣ်သ့ၣ်တဖၣ်န့ၣ် သံဝဲဒၣ်နီၤ လၢအံၣ်စရ့လးဒၣ်ဝဲခးလီၤဝဲဒၣ် မျိာ်သၣ်နီၤ air strike ဝဲဒၣ် ခးလီၤတၢ်လၢကဘီယူၤမ့ၢ်နီၤ. အဃိန့ၣ် convoy နီၤ စံးတၢ်န့ၣ် ကါသိလ့ၣ်ဖးဒိၣ်ကျိၤလၢ အတီဝဲဒၣ်ပှၤကမျၢၢ်လၢကစံၣ်ထီၣ်ဝဲဒၣ်လၢ Gaza ဒၣ်ဝဲန့ၣ်နီၤ ဘၣ်ဝဲဒၣ်ဒီးမျိာ်သၣ်နီၤ ပှၤဂၤ 70 ဒၣ်ဝဲန့ၣ် သံဝဲဒၣ်န့ၣ်လီၤနီၤ. ဒီးခဲခဲအံၤဒၣ်ဝဲန့ၣ်နီၤ Gaza ဒၣ်ဝဲကျဲလၢအဟိဝဲဒၣ်တဘိလၢပှၤစံၣ်ထီၣ်စံၣ်လီၤအဂီၢ်စ့ၢ်ကီးန့ၣ် ပှၤကဟးထီၣ်က့ၤလီၤအဂီၢ်စ့ၢ်ကီးန့ၣ် အံၣ်စရ့လးအသုးသ့ၣ်တဖၣ်နီၤ ခးလီၤဝဲဒၣ်မျိာ်သၣ်အဃိသတးန့ၣ် တၢ်စံးဝဲဒၣ်လၢ ကျဲတလီၤဟိလၢၤဝဲဒၣ်လၢပှၤအိၣ်လၢ Gaza သ့ၣ်တဖၣ်န့ၣ် ကစံၣ်ထီၣ်ဝဲအဂီၢ်လၢၤဘၣ်နီၤ. ဒီးခဲခဲအံၤန့ၣ်နီၤ အမဲရကၤ အမီၤသီ ထံရူၢ်ကီၢ်ဂၤမီၤသီလၢအမ့ၢ်ဒၣ် Antony Blinken ဒၣ်ဝဲန့ၣ် လဲၤဝဲဒၣ်လၢ Arab အဘီမုၢ်ဃုဘ့ၣ်နီၤ လဲၤဝဲဒၣ်လၢထံကီၢ်ဃုဘ့ၣ်ဒၣ်ဝဲ ဒ်သိး ကကတိၤသကိးတၢ်လၢကမၤစှၤလီၤဝဲဒၣ်တၢ်ဖံးဆၢနီၤ. ဘၣ်မနုၤဃိလဲၣ် ပှၤ Palestine သ့ၣ်တဖၣ်န့ၣ် အမ့ၢ်ဝဲဒၣ်ပှၤခရံာ်ဖိအိၣ်နီၤ Palestine လၢအအိၣ်ဝဲဒၣ်လၢ West Bank လၢအဝဲန့ၣ် ဘ့းသလ့ဃ့ၣ်တပၤန့ၣ် အကဲပှၤခရံာ်ဖိအိၣ်နီၤ. ဘၣ်ဆၣ်ဒီးနီၤ Palestine သ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ် Arab ဒီးအါတက့ၢ်မ့ၢ်ဝဲဒၣ် Palestine သ့ၣ်တဖၣ်န့ၣ်မ့ၢ်ဒၣ် Arab ကလုာ်ဒူၣ်နီၤ ခဲလၢာ်နီၤ ဒီးအါတက့ၢ်မ့ၢ်ဒၣ် Muslim အဃိသတးန့ၣ် Muslim ထံကီၢ်အိၣ်ဝဲဒၣ်အါမးစ့ၢ်ကီးဒီး နမၤအၢမၤနး Muslim သ့ၣ်တဖၣ်ဒီး ကဲဝဲဒၣ်ဒ်သိးပကတဲတၢ်လဲၣ်နီၤ ဒီပုၢ်ဝဲၢ်ကန့ၣ်မ့ၢ်ဧါနီၤ ဒီးတၢ်သးဒိၣ်ထီၣ်နီၤ ဒီးတၢ် ပကတဲတၢ်လဲၣ် တၢ်သးဒိၣ်ထီၣ်အိၣ်ထီၣ်စ့ၢ်ကီးဝဲဒၣ် ဒီးတၢ်ဘၣ်ယိၣ်အိၣ်ဝဲဒၣ်လၢနီၤ Muslim ထံကီၢ်သ့ၣ်တဖၣ်နီၤ Arab အထံကီၢ် လီၤဆီဒၣ်တၢ် Arab အထံကီၢ်သ့ၣ်တဖၣ်န့ၣ်နီၤ တၢ်ပျံၤတၢ်ဖုးဝဲဒၣ်လၢကဂဲၤဆၢထၢၣ်ဒီး ဒုးဘၣ်ဖုးတၢ် တနံၤညါအံၤဒၣ်လဲာ်န့ၣ်နီၤ လၢ တၢ်လီၢ်တၢ်ကျဲတနီၤဒၣ်ဝဲန့ၣ်နီၤ တၢ်မၤသံမၤဂီၤလိာ်သးကဲထီၣ်ဝဲဒၣ်နီၤ ခီဖျိလၢတၢ်ဒုးတၢ်ယၤဒၣ်ဝဲလၢ ကီၢ်အံၣ်စရ့လးဝဲအံၤ ပျံၤထီၣ်တဘျီဃီန့ၣ် Hamas အခိၣ်အနၢ်သ့ၣ်တဖၣ်န့ၣ်နီၤ တဆါထီၣ်ဝဲဒၣ်နီၤ Muslim သ့ၣ်တဖၣ်လၢအအိၣ်ဝဲဒၣ်လၢ ဟီၣ်ခိၣ်ချၢဒီဘ့ၣ်ဒၣ်ဝဲနီၤ Islam သ့ၣ်တဖၣ်နီၤ လၢဒ်သိး ကဂဲၤဆၢထၢၣ်ဒီး protest နီၤ ဒ်သိးက ဆန္ဒပြ မ့ၢ်ဂ့ၤ ဒီးကမၤဒၣ် jihad နီၤ စံးတၢ်န့ၣ် ကဒုးဝဲဒၣ်အဒုၣ်ဒါမ့ၢ်ဂ့ၤ အဃိန့ၣ် တၢ်ပျံၤတၢ်ဖုးအိၣ်ဝဲဒၣ်နီၤ လၢတၢ်မၤ ပကတဲတၢ်လဲၣ်နီၤ တၢ်သူၣ်ဟ့သးဟ့အဖီခိၣ်နီၤ တၢ်မၤသံမၤဂီၤလိာ်သးဒ်န့ၣ်သ့ၣ်တဖၣ်န့ၣ် ကအိၣ်ထီၣ်ဘၣ်ဖုးဝဲဒၣ် ဒီးအိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ တၢ်အိၣ်သးခဲအံၤ လၢကီၢ်အံၣ်စရ့လးဒၣ်ဝဲန့ၣ်နီၤ တၢ်ဒုးတၢ်ယၤဒၣ်ဝဲန့ၣ် ထီၣ်ဘးဝဲဒၣ်လၢ 6 သီဒီး 7 သီလံ ဘၣ်ဆၣ်ဒီးတၢ်အိၣ်သးဒၣ်ဝဲန့ၣ် တဂ့ၤထီၣ်ဒံးဘၣ်နီၤ. Gaza ဒၣ်ဝဲန့ၣ် လီၤတပျုာ်ဝဲဒၣ်လဲာ်လံနီၤ. ဒီးဒီပုၢ်ဝဲၢ် Palestine ဖိလၢအအိၣ်ဝဲဒၣ်လၢ Gaza သ့ၣ်တဖၣ်နီၤ ထံၣ်ဘၣ်ဝဲဒၣ်တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်နးတၢ်ဖှီၣ် ဒီးတၢ်သံအကဒုသ့ၣ်တဖၣ်န့ၣ် ယူၤဝ့ၤဝီၤဝဲဒၣ်လၢအဖီခိၣ်န့ၣ် ပတဲဒၣ်သ့န့ၣ်လီၤနီၤ. အဃိန့ၣ်နီၤ မ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်နီၢ်မးနီၤ လၢမုၢ်ထီၣ်တၢ်ခၢၣ်သးနီၤ တၢ်လီၢ်ဆံးဆံးဖိတက့ၢ်ဝဲအံၤနီၤ လၢမ့ၢ်ဝဲဒၣ်ပှၤ ခံဒူၣ်နီၤ လၢအမ့ၢ်ဝဲဒၣ်နီၤ Palestine နီၤ Palestine ဒီးအံၣ်စရ့လးသ့ၣ်တဖၣ်အံၤန့ၣ်နီၤ တၢ်ဂုာ်လိာ်သးတၢ်လီၢ်တၢ်ကျဲဝဲအံၤ ဒီးတၢ်တဘၣ်လိာ်ဖိးဒ့ဝဲအံၤန့ၣ်နီၤ လၢအစိၤသ့ၣ်တဖၣ်အစိၤဒီးတုၤလီၤလၢခဲအံၤန့ၣ် တဝံၤဝဲဒၣ်ဘၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ်နီၤ ကပတုာ်ဆံးလဲၣ်န့ၣ် ပတသ့ၣ်ညါဘၣ်နီၤ. အဒိတဘျီညါအံၤ တၢ်ဒုးလၢအကဲထီၣ်ဝဲန့ၣ် ကလဲၤသးပှဲၤသီလဲၣ် အသီ 10 ဧါ 20 ဧါ ကပတုာ်ဝဲဒၣ်သ့ၣ်သ့ၣ် ဘၣ်ဆၣ်ဒီးနီၤ တၢ်ဒုးဝဲန့ၣ် ကကဲထီၣ်ဝဲဒၣ်ဒ်အံၤနီၤ လၢပှၤခံဒူၣ်ဝဲအံၤအဘၢၣ်စၢၤနီၤ ဒီးဒ်တဲဝဲဒၣ်အသိးလီၤနီၤ တၢ်ဒုးတၢ်ယၤမ့ၢ်ကဲထီၣ်ဒ်န့ၣ်နီၤ ပှၤလၢအဘၣ်တူၢ်တၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤကမျၢၢ်လီၤနီၤ မ့ၢ်ဒၣ် ပှၤဖိဒံဖိသၣ်သ့ၣ်တဖၣ်နီၤ ဟံၣ်ဖိဃီဖိပိာ်မုၣ်ပိာ်မၢၤသ့ၣ်တဖၣ်အံၤနီၤ ဘၣ်ဝံထီၣ်လီၤဝံထီၣ်ကျဲဒီးဘၣ်စံးဝဲဒၣ်နီၤ လၢကျိချံပှၤသးကျါနီၤ အဃိန့ၣ်မ့ၢ်တၢ်လီၤသးဘၣ်ဒိဒိၣ်မးနီၤ. အဃိန့ၣ်ဒီပုၢ်ဝဲၢ်သ့ၣ်တဖၣ်နီၤ ယအဲၣ်ဒိး ဒုးသ့ၣ်ညါသုနီၤ ဒ်ပမ့ၢ်ဝဲဒၣ် ပှၤခရံာ်ဖိအသိးန့ၣ်နီၤ ပမ့ၢ်ပှၤသ့ၣ်တဖၣ်လၢအ support ဝဲဒၣ်အံၣ်စရ့လး ဘၣ်ဆၣ်ဒီး လၢပတၢ် support ဝဲဒၣ် အံၣ်စရ့လးအဖီခိၣ်န့ၣ်နီၤ ပတဘၣ်သးပ့ၤနီၣ်စ့ၢ်ကီးဝဲဒၣ်နီၤ ပှၤကမျၢၢ်ထံဖိကီၢ်ဖိလၢအကမ့ၢ်စ့ၢ်ကီးဝဲဒၣ်ဒီပုၢ်ဝဲၢ် Muslim သ့ၣ်တဖၣ် လၢအကဲဒၣ် Palestine လၢအမ့ၢ်ဒၣ်ပှၤကမျၢၢ်လီၤ. အမ့ၢ်ဒၣ်ပှၤကမျၢၢ်ထံဖိကီၢ်ဖိဒ်သ့ၣ်တဖၣ်လီၤ လၢတသ့ၣ်ညါ ထံရူၢ်ကီၢ်သဲး တၢ်မၤသးသ့ၣ်တဖၣ်ဘၣ်နီၤ လၢအတဘၣ်ဃိဘၣ်ဃးဒီးအဝဲသ့ၣ်ဘၣ်. ဒီးခိၣ်နၢ်သ့ၣ်တဖၣ်နီၤ လၢတၢ်ဂုာ်လိာ်သးထံကီၢ်ဒီးနီၤ ပှၤနီၣ်စံၣ်ဒီးဘၣ်စံၣ် ပှၤနီၣ်ဃ့ၢ်ဒီးဘၣ်ဃ့ၢ်နီၤ ဒီးပှၤမ့ၢ်ခးလီၤကျိချံပှၤသၣ်ဒီးဘၣ်သံနီၤ ဟံၣ်ဖိဃီဖိသ့ၣ်တဖၣ်နီၤ မိၢ်ပၢ်သ့ၣ်တဖၣ်နီၤ လီၤမုၢ်လီၤဖးဝဲဒၣ်နီၤ မ့ၢ်တၢ်လီၤသးဘၣ်ဒိဒိၣ်မးနီၤ. အဃိန့ၣ်နီၤ ဒီပုၢ်ဝဲၢ်နီၤ Gaza လၢအမ့ၢ်ဝဲဒၣ် အဝဲန့ၣ် ခူဝ့ၢ်ဖးဒိၣ်ဝဲအံၤန့ၣ်နီၤ လၢ တဖျါမဲာ်အတီၢ်ပူၤနီၤ တဖျါမဲာ်အတီၢ်ပူၤန့ၣ်နီၤ လီၤပှီၢ်ကွံာ်ဝဲဒၣ်ဒီးကဲထီၣ်က့ၤဝဲဒၣ်တၢ်လီၢ်ဒ်အံၤန့ၣ်နီၤ မ့ၢ်ဝဲဒၣ်တၢ်ဒုးတၢ်ယၤ တၢ်လၢတၢ်ဒုးတၢ်ယၤန့ၣ် မ့ၢ်တၢ်လၢ အလီၤသအုးသပှီၤဖးဒိၣ်ညါနီၤ. အဃိန့ၣ် လီၤသးဘၣ်ဒိဒိၣ်မးနီၤ. ယဒိကနၣ်တၢ်ကစီၣ်ခံခီယၢ်ပၤဘျီဒ်န့ၣ် ယသးဘၣ်ဒိသပှၢ်လီၤနီၤ. ယကွၢ်လၢ Palestine ပၤန့ၣ် ယသးကညီၤနီၤ ယသးကညီၤအိၣ်တသ့ဘၣ်. ဘၣ်မနုၤဃိလဲၣ် နကွၢ်လီၤ ဖိဒံဖိသၣ်လီၤနီၤ အဝဲသ့ၣ်တဖၣ်စ့ၢ်ကီးန့ၣ် ဃ့ထီၣ်အဝဲန့ၣ် အကစၢ်ဟီၣ်ခိၣ်ကပံာ်နီၤ လၢအဝဲန့ၣ် British ဟ့ၣ်လီၤလၢအံၣ်စရ့လးနီၤ ဘျီဒ်န့ၣ် လီၤဆီဒၣ်တၢ်ပှၤကမျၢၢ်မ့ၢ်နီၤ မ့မ့ၢ်လၢပှၤမၤပျီမၤဂီၤတၢ်ဒ်န့ၣ် မ့ၢ်မတၤမးတဆၢထၢၣ်ဒီးပှၤမၤပျီမၤဂီၤတၢ်ဘၣ်န့ၣ် ပသ့ၣ်ညါလီၤနီၤ. စးဒီးပှၤကမျၢၢ်သ့ၣ်တဖၣ်ဘၣ်တူၢ်ဘၣ်တၢ်နီၤ အဝဲန့ၣ် Palestine နီၤ ကမျၢၢ်ဖိသ့ၣ်တဖၣ်နီၤ လီၤသးဘၣ်ဒိသပှၢ်လီၤနီၤ ဘၣ်သံဘၣ်ပှၢ်နီၤ လၢကျိချံပှၢ်သၣ်ကျါ ဒ်န့ၣ်အသိး အံၣ်စရ့လးဖိသ့ၣ်တဖၣ်စ့ၢ်ကီးနီၤ ဘၣ်တူၢ်စ့ၢ်ကီးဒၣ်တၢ်နီၤ အဝဲန့ၣ်ဘၣ်သံဘၣ်ပှၢ်နီၤ ဒီးဘၣ်တၢ်က့ၤဖီၣ်နီၤနီၤ ဘၣ်တၢ်က့ၤဖီၣ်အကျါန့ၣ်နီၤ ပှၤလၢအဝဲန့ၣ် အတူၢ်ဘၣ်ဝဲဒၣ် Holocaust နီၤ တၢ်မၤအီၣ်မၤနးလၢအဝဲန့ၣ် ဟီၣ်ခိၣ်သးဒုးခံဘျီဘျီအစိၤဒီးပာ်ဃုာ်စ့ၢ်ကီးဝဲဒၣ်မ့ၢ်နီၤ. အဃိသတးန့ၣ် လီၤသးဘၣ်ဒိသပှၢ်နီၤ. America, America is the best နီၤ. တဘျီတခီၣ်န့ၣ် အမဲရကၤဂ့ၤနီၤ, နာ်က့တဘျီတခီၣ်န့ၣ် အမဲရကၤန့ၣ် လီၤတိၢ်က့ၤလီၤနီၤ ပှၤနီၤ. နာ်က့မ့ၢ်ဘၣ်ဃးလၢတၢ်ကွၢ်ထွဲထံဖိကီၢ်ဖိကီၢ်ပၤဒ်န့ၣ်နီၤ, နမ့ၢ်ထိၣ်တြီၤဒီးထံဂုၤကီၢ်ဂၤန့ၣ် အမဲရကၤန့ၣ် တၢ်ကွၢ်ထွဲထံဖိကီၢ်ဖိဂ့ၤဖးဒိၣ်ညါမ့ၢ်နီၤ. မ့ၢ်ပမ့ၢ်အိၣ်လၢကီၢ်ပယီၤ ပမ့ၢ်ကဲကီၢ်ပယီၤထံဖိကီၢ်ဖိဒီး တၢ်ကီတၢ်ခဲမ့ၢ်ဘၣ်ပှၤလၢပှၤထံဂၤကီၢ်ဂၤဒီး ခွံတလးလီၤနီၤ. မ့ၢ်အီၤလၢတမ့ၢ်လၢအကခဲဘၣ် မ့ၢ်ဧါနီၤ. It make me cry နီၤ. Hopefully the war end နီၤ. I know နီၤ. ယကွၢ်ဘၣ် Palestine သ့ၣ်တဖၣ်န့ၣ် နထံၣ် video ဟဲထီၣ်လီၤနီၤ. ဖိဒံဖိသၣ်တဖၣ်နီၤန့ၣ်နီၤ လီၤသးကညီၤညါနီၤ. လၢအဝဲန့ၣ် ခဲအံၤန့ၣ် တၢ်အီၣ်တအိၣ်ထံတအိၣ်ဘၣ် မ့ၣ်အူတအိၣ်ဘၣ် နဆိကမိၣ်စၢ်ကွၢ်နီၤ. ဘၣ်ဃ့ၢ်မှံဟးဖျိးနီၤ. ပအိၣ်လၢပဟံၣ်ပဃီမးန့ၣ် ဘၣ်ဘျီခီန့ၣ် ပမံပလီၢ် ပကျဲမ့ၢ်တဘၣ်န့ၣ် ပမံတန့ၢ်ဘၣ်. ဆိကမိၣ်စၢ်ဖိသၣ်မုၣ်ကၢၢ်သ့ၣ်တဖၣ်နီၤ ယလီၤသးဘၣ်ဒိသပှၢ်လီၤနီၤ. အဃိန့ၣ် မ့ၢ်သ့န့ၣ်ယၤ တၢ်မ့ၢ်ညီန့ၣ် ယအဲၣ်ဒိးတဲ အံၣ်စရ့လးဒီး Palestine န့ၣ် ဟီၣ်ခိၣ်ဝဲန့ၣ် ခွဲးလီၤတဂၤတဝၢ်န့ၣ် ဝံၤလီၤ တလိၣ်မၤသံမၤဝီလိာ်သးဘၣ်. ဘၣ်မနုၤဃိလဲၣ် နမ့ၢ်ကွၢ်လၢတၢ်စံၣ်စိၤဒီး ခံဖုလဲၣ်န့ၣ် အအိၣ်တ့ၢ်ဒၣ်ဖဲန့ၣ်လီၤ. ဒီးမ့ၢ်တဘျီတခီၣ်န့ၣ် အံၣ်စရ့လးမၤနၢၤ Palestine တဘျီတခီၣ်န့ၣ် Palestine မၤနၢၤအံၣ်စရ့လး လၢတၢ်စံၣ်စိၤပူၤန့ၣ် ကၢ်အံၤလီၤ ကဒဲကဒဲယၤခီယၤခီလီၤနီၤ. နာ်က့နမ့ၢ်က့ၤကွၢ်ဂ့ၤန့ၣ် ပှၤခံဒူၣ်အံၤန့ၣ်နီၤ ပှၤတဃံနီၤဆိလီၤနီၤ. ဟဲလီၤလၢအဝဲန့ၣ် ဒၢလီၢ်တဖျၢၣ်ဃီလီၤနီၤ. ဒၢလီၢ်တဖျၢၣ်ဃီလီၤမးန့ၣ်နီၤ တုၤလၢခဲအံၤန့ၣ်နီၤ တၢ်သးဟ့သ့ၣ်တဖၣ်ဒီးတၢ်ဂုာ်လိာ်ဝးလိာ်သးသ့ၣ်တဖၣ်နီၤ ဒီးကဲထီၣ်တၢ်ဒုးတၢ်ယၤတၢ်သံတၢ်ပှၢ်ဝဲနီၤ. ယကွၢ်န့ၣ် ယသူၣ်ဘၣ်ဒိသးဘၣ်ဒိညါအဃိန့ၣ် တဘျီဃီအံၤန့ၣ် ယသးဟ့တၢ်ဒုးတၢ်ယၤနီၤ. တၢ်လၢတၢ်ဒုးတၢ်ယၤဝဲန့ၣ်နီၤ မ့ၢ်မတၤနၢၤညါတၢ်ဒုးတၢ်ယၤတဂၤလဲၣ်န့ၣ် ယအဲၣ်ဒိးထံၣ်နီၤ. နကွၢ်လၢကီၢ်ပယီၤဒီး ပယီၤတနၢၤပှၤကညီတနၢၤဒုးလဲၤလိာ်ဒုးလဲၤလိာ်လၢပှၤကမျၢၢ်န့ၣ် သံလဲၤလိာ်သံလဲၤလိာ်နီၤ. တဝံၤလဲၤနီတဘျီဘၣ်နီၤ. နကွၢ်လၢအဝဲန့ၣ် ကီၢ်လၤသူကီၢ်ကဒီးလၢကလံၤစိဖဲန့ၣ်နီၤ အဝဲန့ၣ် Zomi နီၤ အဖွဲ့နီၤ အဝဲန့ၣ် ကီၢ်လၤသူကလုာ်ဒူၣ်လၢအကဲဒၣ်ဒ်သိးဆ့ကလုာ်ဒူၣ်လီၤ ယဆိကမိၣ်ပှၤဒူၣ်န့ၣ်နီၤ နာ်က့အိၣ်လၢကီၢ်လၤသူကီၢ်ပူၤနီၤ ဒီးအကဲပှၤခရံာ်ဖိ ဒီးအဝဲန့ၣ်လၢ အဝဲန့ၣ် Hindu တပၤနီၤ မၤနၢၤမၤဃၣ်ဒီး နအ့ၣ်လိာ်ဝးလိာ်သးသံဒီဒူၣ်စ့ၢ်ကီးလီၤနီၤ တဖုဖုတနၢၤဘၣ်နီၤ. ဒီးနကွၢ်ကဒီးဝဲဒၣ်လၢအဝဲန့ၣ် ပကတဲဒ်လဲၣ် Ukraine ဒီး Russia ကဒီးနီၤ Russia နၢၤလံဧါ တနၢၤစ့ၢ်ဘၣ် Ukraine ရှုံးလံဧါ တရှုံးစ့ၢ်ကီးဘၣ် နာ်က့ဒုးလဲၤလိာ်ဖဲန့ၣ်လီၤ ဆဲးလဲၤလိာ်လီၤနီၤ အမဲရကၤကွံာ်လီၤ က့လဲၤလိာ် ပှၤသံသံလဲၤလိာ် ပှၤသုးဖိသံလဲၤလိာ်နီၤ. အဃိန့ၣ် အါစ့ဘျီန့ၣ် ဆိကမိၣ်နီၤ မ့ၢ်သ့န့ၣ်ယၤ စံးကတိၤသကိးခွဲးလီၤနီၤ တလိၣ်မၤလၢာ်ဂီၤကျိချံပှၤသးကျိၣ်စ့ဘၣ်နီၤ နဟံးဟီၣ်ခိၣ်တက့ၢ် ဟံးဟီၣ်ခိၣ်တက့ၢ်နီၤ မၤဘူးလိာ်သးမ့ၢ်တလိၣ် မ့ၢ်တမုာ်န့ၣ် တလိၣ်ဘၣ် သူၣ်ထီၣ်အဝဲန့ၣ်ဂီၤပၤဒုးဖးထီန့ၣ် အံၣ်စရ့လးအိၣ်တက့ၢ်နီၤ Palestine အိၣ်တက့ၢ် ဟဲကွၢ်လိာ်သးမဲာ်တဂ့ၤဝံၤလီၤ ကွၢ်လိာ်သးမဲာ်မ့ၢ်တကဲထဲန့ၣ် တဘၢဘၢညါန့ၣ်မ့ၢ်နီၤ နာ်က့ ယအဲၣ်ဒိးစံးတၢ်န့ၣ်နီၤ ယကွၢ်ခံကပၤလၢာ်န့ၣ်နီၤ ယ သးဘၣ်ဒိခံဖးလၢာ်နီၤ. ခဲအံၤန့ၣ် နကဆၢထၢၣ်ဖဲလဲၣ်ပာ်မး နတသ့ၣ်ညါဘၣ်နီၤ. နဆၢထၢၣ်လၢအံၣ်စရ့လးပာ်ဒီး နကွၢ်ကဒီးလၢဖလ့စသးပာ်တ့ဒီဒူၣ်ဒီထၢဒီးသးကညီၤက့နီၤ. နဆၢကထၢၣ်ကဒီးလၢ ဖလ့စသးပာ်ဒီး အိၣ်ကဒီးလၢ အဝဲန့ၣ် terrorist တနီၤလၢအမၤသံမၤဝီတၢ်နီၤ. အဃိန့ၣ် တၢ်ကီဘၣ်ယၤဖးဒိၣ်ညါနီၤ. အဃိန့ၣ် ဒီပုၢ်ဝဲၢ်သုဝဲသ့ၣ်အီၤ သုဆိကမိၣ်ကလဲၣ်နီၤ. သုကွၢ်တၢ်ကစီၣ်ခံခီယၢ်ပာ်ယဲၢ်နီၤ. ကွၢ်လၢအံၣ်စရ့လးပာ်ယဲၢ်, ကွၢ်လၢဖလ့စသးပာ်ယဲၢ်မ့ၢ်နီၤ. အန့ၣ်မ့ၢ် မ့မ့ၢ်ဒၣ် Gaza ဒ်န့ၣ် အထံၣ်ဝဲဒၣ်အံၣ်စရ့လးအကဲဝဲဒၣ် terrorist လီၤမ့ၢ်ဧါ. အံၣ်စရ့လးဒ်န့ၣ် အထံၣ်ဝဲဒၣ်လၢ Hamas ကဲ terrorist မ့ၢ်ဧါ. အဃိသတးန့ၣ် မ့မ့ၢ်တဲန့ၣ်နီၤ ခံဖုလၢာ်န့ၣ်နီၤ နမ့ၢ်အိၣ်လၢအဝဲပာ်ဒ်နီၤ လီၤဂာ်ဝဲဒၣ်ဒ်သိးပှၤကွဲးကးဒိၣ်မ့ၢ်ဧါနီၤ. နမ့ၢ်အိၣ်ဝဲဒၣ်လၢ အဝဲန့ၣ်အဖီခိၣ်ပာ်ဒီး နကွၢ်န့ၣ်ကဲယၤအီထီနီၤ. နမ့ၢ်အိၣ်လၢအဖီလာ်ပာ်န့ၣ် နကွၢ်န့ၣ်ကဲကးဒိၣ်မ့ၢ်ဧါ. အဃိသတးန့ၣ် တၢ်အိၣ်သးန့ၣ်ကအံၤလီၤမ့ၢ်နီၤ. တဖုဖုအီၤဒီး တကမၣ်ဘၣ်, တဖုဖုအီၤဒီးတဘၣ်ဘၣ်, အကဲဂ့ၤသးကအံၤမ့ၢ်နီၤ. So Israel is good or not? I hear they sell gun for Burmese နီၤ. မ့ၢ်အဝဲန့ၣ် တၢ်မၤနီၣ် document အိၣ်နီၤ, ကဲ ကျိချံပှၤသးလၢပှၤခးသံဝဲဒၣ်ပပှၤကလုာ်န့ၣ်နီၤ, မ့ၢ်အီၤလဲၣ်လဲၤမၤန့ၢ်ဒၣ်ဖဲလဲၣ်, မၤန့ၢ်ဝဲဒၣ်လၢအံၣ်စရ့လးအပဒိၣ်န့ၣ်မ့ၢ်နီၤ. အဃိသတးန့ၣ် ယဆိကမိၣ်ပှၤကညီခိၣ်နၢ်သ့ၣ်တဖၣ်လၢ အဝဲန့ၣ် ကဘၣ် lobby ဝဲဒၣ်, ကဘၣ်ဂဲၤလိာ်ဝဲဒၣ်နီၤ, ကဘၣ်လဲၤ protest ဝဲဒၣ်လၢအံၣ်စရ့လး embassy မဲာ်ညါနီၤ. ဒ်သိးနမ့ၢ်အိၣ်ဝဲဒၣ်လၢ အမဲရကၤပူၤန့ၣ် အံၣ်စရ့လး embassy အိၣ်မ့ၢ်ဧါ, နဘၣ်လဲၤ protest embassy မဲာ်ညါ. နမ့ၢ်အိၣ်ဝဲဒၣ်လၢ Sweden, Norway အံၣ်စရ့လး embassy အိၣ်လီၤ, နဘၣ်လဲၤ protest ဝဲဒၣ်, နဘၣ်ကွဲးထီၣ်လံာ်လၢ Congress နီၤ. ပကတဲစၢ် နဘၣ်ဂဲၤလိာ်မ့ၢ်နီၤ, နမ့ၢ်တဂဲၤလိာ်ဘၣ်န့ၣ်နီၤ အဝဲသ့ၣ်န့ၣ် တထံၣ်ဝဲဒၣ်လၢအမၤသံဝဲဘၣ်, ထံၣ်ဝဲဒၣ်လၢအမၤစံးဝါယ့လီၤမ့ၢ်နီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် ဒီပုၢ်ဝဲၢ်နီၤ တဘၣ်ဆၢတၢ်ဒုးတၢ်ယၤတဂ့ၤနီၤ. တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ပှၤလၢကဘၣ်ကီဘၣ်ခဲန့ၣ် နၤယၤပဝဲပှၤကမျၢၢ်သ့ၣ်တဖၣ်လီၤ. ပှၤလၢအဖီခိၣ်န့ၣ်နီၤ ဆါအီၣ်ကျိ မၤအီၣ်ဝဲဒၣ် စံးဝါယ့လီၤ. အဃိန့ၣ် တၢ်လၢခိၣ်နၢ်န့ၣ် အထံၣ်ဝဲဒၣ်တၢ်ဒုးတၢ်ယၤန့ၣ် ကဲစံးဝါယ့တခါနီၤ. အဃိန့ၣ် ပှၤလၢကသံန့ၣ်မ့ၢ်ဒၣ်ပှၤကမျၢၢ်လီၤ. အဃိန့ၣ် ယတစဲးတၢ်ဒုးတၢ်ယၤဘၣ်နီၤ. နမ့ၢ်ကွၢ်ဝဲဒၣ်လၢကီၢ်ပယီၤန့ၣ် ဒုးလဲၤလူခဲခဲအံၤနီၤ မ့ၢ်အီၤလဲၤလီၤဒိဧါ တလီၤဒိဘၣ်, မ့ၢ်အီၤလဲၤသံဧါ တသံဘၣ်, မတၤသံလဲၣ်ပှၤကမျၢၢ်မ့ၢ်ဧါ, မတၤလီၤဒိလဲၣ်ပှၤကမျၢၢ်မ့ၢ်ဧါနီၤ. အဃိသတးန့ၣ်နီၤ ဆ့ၣ်နီၤဘၢဘၢလီၤ လဲၤလၢ Russia က့ၤကၠီၣ်တၢ်စုကဝဲၤနီၤ, လဲၤပှ့ၤန့ၣ် လဲၤလၢအဝဲန့ၣ် အံၣ်စရ့လးက့ၤကၠီၣ်တၢ်စုကဝဲၤနီၤ. အဃိန့ၣ် အံၣ်စရ့လးဒီးပယီၤန့ၣ် မၤသကိးတၢ်ဘူးဘူးတံၢ်တံၢ်န့ၣ် ဖးယံာ်လံ လၢအဝဲန့ၣ် ကီၢ်ပယီၤတၢ်ဘံၣ်တဘံၣ်တဘုးလၢအခီၣ်ထံးလံၤလံၤ မ့ၢ်ဘၣ်တဲန့ၣ် ဘၣ်မနုၤဃိလဲၣ်, ခ့ၣ်ညိၣ်န့ၣ် လဲၤမၤလိန့ၢ်တၢ်ဖဲန့ၣ်ဒီး ခ့ၣ်ညိၣ်န့ၣ် လဲၤမၤန့ၢ်တၢ်သ့တၢ်ဘၣ်လၢအံၣ်စရ့လးအအိၣ်လၢကကဲတၢ်မဲာ်ချံဖးဒိၣ်န့ၣ် ခ့ၣ်ညိၣ်မၤလီၤပှီၢ်တထံၣ်တထံၣ်ဧါနီၤ, လီၤမုၢ်လီၤဖးက့က့အခီခီလီၤမ့ၢ်နီၤ. Always wait for your news. Last night I listened to your news. I fall asleep. တၢ်ဘျုးလီၤနီၤ, တၢ်ဘျုးလီၤ. ကနၣ်မံလိာ်သးနာ်က့န့ၣ်လီၤနီၤ. I hope no more war. We need justice and peace in the world နီၤ. မ့ၢ်နီၤ. ယဆၢမုၢ်လၢ်လၢအဝဲန့ၣ် တၢ်ဒုးတၢ်ယၤတအိၣ်လၢၤဘၣ်နီၤ, လီၤဘှံးသပှၢ်လီၤ. နကွၢ်တၢ်ဒုးတၢ်ယၤန့ၣ် ယသးကညီၤသပှၢ်နီၤ. ဃ့ဘါထုကဖၣ်လၢအံၣ်စရ့လးအဂီၢ်နီၤ, ဃ့ဘါထုကဖၣ်စ့ၢ်ကီးလၢ ဖလ့စသးဖိလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်အဂီၢ်မ့ၢ်နီၤ. အဝဲန့ၣ်မးပကဲဝဲဒၣ်ပှၤခရံာ်ဖိမုၢ်နီၢ်နီၤ. ပဃ့ဘါထုကဖၣ်ထဲလီၤလၢအံၣ်စရ့လးအဂီၢ်န့ၣ် တလၢပှဲၤဘၣ်. ပကဘၣ်ဃ့ဘါထုကဖၣ်စ့ၢ်ကီးနီၤ, ပှၤသ့ၣ်တဖၣ်အံၤအဂီၢ်လီၤနီၤ. နကွၢ်စၢ်ကွၢ်န့ၣ် လီၤသးကညီၤဆံးဒိၣ်လဲၣ်နီၤ. ယကွၢ်နီၤ, ပှၤဖိသၣ်ခံဂၤအံၤမး တသ့ၣ်ညါတၢ်နီတမံၤဘၣ်နီၤ, အမဲာ်နံၤကမှံလီၤ. လၢန့ၣ်နကွၢ်စၢ်ကွၢ်လၢအမိၢ်တဝဲန့ၣ် အမဲာ်ချံန့ၣ် လီၤကအိၣ်လၢလၢတၢ်ကိၢ်တၢ်ဂီၤန့ၣ်နီၤ, ဖျါဝဲဒၣ်လီၤနီၤ. လၢအံၤနကွၢ်စၢ်ဖိသၣ်တဂၤန့ၣ် လီၤဂာ်လၢအဆိက့နီၤ, လီၤဂာ်လၢတဆူၣ်တချ့ဘၣ်နီၤ. လၢအံၤ ဘၣ်ပုၢ်ထီၣ်ကၠီၣ်ထီၣ်ဒီးဘၣ်လဲၤနီၤ. လၢအံၤနီၤ နကွၢ်စၢ်ဘၣ်ကၠီၣ်ထီၣ်ဖိဝံထီၣ်တၢ်နီၤ, ကွၢ်လၢအန့ၢ်န့ၣ်နီၤ ဘၣ်စံၣ်လီၤနီၤ. ခဲခဲအံၤန့ၣ်နီၤ နကွၢ်စၢ်နီၤ တနီၤန့ၣ်လၢတၢ်ဟီၣ်တၢ်ယၢၤနီၤ, တၢ်သ့ၣ်တဖၣ်အံၤန့ၣ်နီၤ တလိၣ်မးလၢနစံးကတိၤအဂ့ၢ်ဘၣ်. နကွၢ်လၢတၢ်ဂီၤန့ၣ်နီၤ နတယာ်ဘၣ်လီၤနီၤ, တၢ်တူၢ်ဘၣ်သ့ၣ်တဖၣ်အံၤမ့ၢ်နီၤ. အဃိန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါနီၤ. အဃိသတးန့ၣ်နီၤ ယကွၢ်န့ၣ် သူၣ်ဘၣ်ဒိသးဘၣ်ဒိနီၤ, ခံခီယၢ်ပာ်လၢာ်နီၤ. ယအိၣ်လၢတၢ်ကပၤန့ၣ် ယသးလီၤဘှံးနီၤ. အပြစ်မရှိတဲ့သူလည်း သေရ နီၤ, ဟုတ်တယ်နီၤ. I sent you voice to your message, you see နီၤ. ယတကွၢ်လီၤဘၣ်ဒံးဘၣ်ဒီး လၢယ personal messenger ယကဆဲးကွၢ်ကနီၤ. Pray for Israel, pray for Israel, pray for everyone that have to flee the war, okay? လီၤဘှံးလံဧါနီၤ, လီၤဘှံးနီၤ, ဘၣ်တဲပျးသုလၢတဲပြဲးတဘျီ, ဘယ်သူမှ အားမပေးဘူးနီၤ, ဟုတ်တယ်နော်, စိတ်မောလူမောနီၤ. I don't understand Karen language, ဖါဂျူ, နမံၤဖါဂျူ နတ understand Karen language ဘၣ်. Okay. I don't care about Palestine နီၤ. ယတၢ်ဆိကမိၣ်န့ၣ်ဧါ, ကစၢ်ယွၤနာ်က့ အ care Palestine လီၤမး. ဘၣ်မနုၤဃိလဲၣ် အတ့လီၤဝဲဒၣ်လီၤမ့ၢ်ဧါ. Palestine န့ၣ် ဟဲလီၤစၢၤလၢ အဝဲန့ၣ် စီၤအၤဘြၤဟၣ်စ့ၢ်ကီးလီၤမ့ၢ်ဧါ. အဃိန့ၣ် နကွၢ်စးအဝဲအံၤန့ၣ် Palestine လီၤမ့ၢ်ဧါ. ပှၤလၢအမၤပျီမၤဂီၤတၢ်န့ၣ်နီၤ, ကဲ အမ့ၢ်ဝဲဒၣ်ပှၤတဒူၣ်အံၤမ့ၢ်ဧါ. ပှၤတဒူၣ်အံၤန့ၣ် အတ care ပှၤညီနီတဂၤဘၣ်, အတ care Palestine က့ဘၣ်, အတ care အံၣ်စရ့လးက့ဘၣ်. ဘၣ်ဆၣ်ဒီးပှၤလၢအတူၢ်ဘၣ်တၢ်န့ၣ် ပှၤသ့ၣ်တဖၣ်အံၤမ့ၢ်နီၤ. အဃိသတးန့ၣ် ယၤန့ၣ် ယတဒွးတၢ်ဒူတၢ်ဆၢလၢအဝဲန့ၣ် ခရံာ်ဖိ, ကဲခရံာ်ဖိဧါ, ကဲယူဒၤဧါ, ကဲ Palestine ဧါ, ယၤန့ၣ် ယကွၢ်ဒၣ်လီၤလၢ ကစၢ်ယွၤစုတၢ်ဘၣ်တ့လီၤနီၤ. ယတထီထီၣ်န့ၢ်ဝဲဒၣ်အ title လၢ အီ နကဲခရံာ်ဖိအဃိမး ယကသးကညီၤနၤ, အီ နကဲပှၤကညီအဖိအဃိမး ယကသးကညီၤ, အီ နကဲဝဲဒၣ် အဝဲန့ၣ်ပှၤယူဒၤမး ယကသးကညီၤနၤ တမ့ၢ်ဘၣ်. နမ့ၢ်ကဲပှၤဟီၣ်ခိၣ်ဖိလၢကစၢ်ယွၤတ့လီၤန့ၣ် ပကဘၣ်သးကညီၤကိးဂၤဒဲးလီၤမး. Karen didn't understand Karen language ဝဲ အတဲကးကီတၢ်လီၤ, ပှၤတဲဆဲးခွဲးတၢ်လီၤ, နၢ်ပၢၢ်ဝဲဒၣ်လီၤ. Hello မုၢ်ဆါ, Hello ဖါလဲ အိၣ်ဆူၣ်အိၣ်ချ့. ဒါလ့ဖီ how long have you talk? I'm late here နီၤ. ဒီးပ live အိၣ်အမံးနံး 30 လံ, 31 မံးနံးလံ, အဃိသတးန့ၣ် နမ့ၢ် late န့ၣ် နဘၣ်က့ၤကွၢ်က့ၤလၢအခီၣ်ထံးနီၤ. လက်နက်ကောင်းတွေ မတီထွင်နိုင်ရင် သိပ်ကောင်းမှာပဲနီၤ. အဃိသတးန့ၣ် လၢအပူၤကွံာ်တၢ်ဒုးတၢ်ယၤန့ၣ် ပှၤခးလိာ်သးလၢကျိနီၤ, ခးတထံၣ်သံတဂၤမ့ၢ်ဧါနီၤ. တဘျီညါအံၤ တၢ်ဒုးတၢ်ယၤန့ၣ် ပှၤခးလၢကဘီယူၤနီၤ, အဃိန့ၣ် ခးလၢကျိဖးဒိၣ်လီၤတထံၣ်န့ၣ် ပှၤသံလၢအဂၤလၢအဆံလၢအကယၤမ့ၢ်နီၤ. အဃိသတးန့ၣ် မ့ၢ်တၢ်လီၤသးဘၣ်ဒိဒိၣ်မးနီၤ. Hello ထံဖီ အိၣ်ဆူၣ်အိၣ်ချ့. စဲးခံစ့ၢ်ဧါနီၤ, မ့ၢ်စဲးခံဘၣ်က့ၤကွၢ်ဟဲလီၤခီၣ်ထံးနီၤ. အံၣ်စရ့လးဒိၣ်န့ၢ်တၢ်ဆိၣ်ဂ့ၤလၢယွၤအဃိ ယွၤအၢၣ်လီၤအီလီၤဝံၤလံ, ဒီးပှၤကိးလၢကီၢ်တၢ်စံးပာ်လီၤ. အကစၢ်ယွၤစံးဝဲ, ပှၤတဂၤလၢ်လၢ်လၢအထီဒါယရူၤၡလ့ၣ်န့ၣ် မ့ၢ်ပှၤမၤဟးဂီၤလီၤအသးလီၤ မ့ၢ်စ့ၢ်ဧါနီၤ. အမ့ၢ်နီၤ, အမ့ၢ်, ဘၣ်ဆၣ်ဒီး တဘၣ် misinterpret ဝဲဒၣ်အဝဲန့ၣ် ပလံာ်စီဆှံတဂ့ၤနီၤ. ကစၢ်ယွၤအၢၣ်လီၤဝဲဒၣ်အံၣ်စရ့လးလၢ အဝဲန့ၣ် ကီၢ်တၢ်စံးပာ်န့ၣ် တမ့ၢ်ဝဲဒၣ်လၢအကဘၣ်မၤသံမၤဝီဝဲဒၣ် ပှၤဂၤစ့ၢ်ကီးဘၣ်နီၤ. ဒ်သိးမဟါကတနံၤ သုမ့ၢ်ဒိကနၣ်န့ၣ် ယ share ဝဲဒၣ် Hamas အခိၣ်နၢ်သ့ၣ်တဖၣ် ကိးပသူထီၣ်လၢကမၤသံပှၤယူဒၤဖိန့ၣ် သုကနၣ်န့ၣ် သုဘ့ၣ်ဆှုၣ်မ့ၢ်ဧါနီၤ. အဃိသတးန့ၣ် ပတအဲၣ်ဒိး ပဒုးဝဲဒၣ်တၢ်အၢတၢ်သီန့ၣ် ပတဘၣ်ကဲထီၣ်တၢ်အၢတၢ်သီဘၣ်န့ၣ်မ့ၢ်နီၤ. ပှၤအၢပှၤသီအဃိ ပမ့ၢ်ဒုးအီၤန့ၣ် ပကဘၣ်ဂ့ၤန့ၢ်ဒံးပှၤအၢပှၤသီ. အန့ၣ်မးန့ၣ် နခွဲးဝဲဒၣ်တၢ်ဒူၣ်တၢ်ဆၢပှၤဂ့ၤဒီးပှၤတဂ့ၤကဘၣ်မ့ၢ်နီၤ. ပှၤအၢအဃိနမ့ၢ်အၢအီၤဒ်န့ၣ် တလီၤဆီလၢၤနီတပူၤဘၣ်မ့ၢ်ဧါ. Okay နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ တဟါညါအံၤဒ်ကမၤဒၣ် live တခါလီၤနီၤ. ဒီးခဲမုၢ်ဆ့ၣ်အီၤဒ်န့ၣ် ပကမၤဝဲဒၣ် ယကတဲပၠးဘၣ်ဃးဝဲဒၣ်လၢ အါထီၣ်ဝဲဒၣ်လၢ Muslim အံၣ်စလၣ်တၢ်ဘူၣ်တၢ်ဘါအဂ့ၢ်အကျိၤတစဲး ဒီးလၢအဝဲအ prophet အခီၣ်ထံးကတၢၢ်တဂၤနီၤ, ဒီးအဝဲန့ၣ်ပှၤယူဒၤဖိအတၢ်ဘၣ်ထွဲလိာ်သး ဘၣ်မနုၤဃိလဲၣ်, တၢ်ဝဲန့ၣ်မ့ၢ်စ့ၢ်ကီးဒၣ်တၢ်ဂ့ၢ်ခိၣ်သ့ၣ်တမံၤလၢ မုၢ်မဆါတနံၤညါအံၤန့ၣ် ပှၤ အဝဲန့ၣ် ပှၤယူဒၤဒီး အဝဲန့ၣ်ပှၤဘါဝဲဒၣ် အဝဲန့ၣ် ပှၤလၢအကဲဝဲဒၣ်အံၣ်စလၣ်နီၤ, ပှၤပိာ်ထွဲဝဲဒၣ်အံၣ်စလၣ်သ့ၣ်တဖၣ် တၢ်တဖိမံလိာ်သးနီၤ, တၢ်တဘၣ်ဃုာ်လိာ်သးမ့ၢ်နီၤ. အဃိန့ၣ်ခဲမုၢ်ဆ့ၣ်န့ၣ်နီၤ အိၣ်ခိးဒိကနၣ်ဘၣ်စ့ၢ်ကီးတက့ၢ်နီၤ. ခဲမုၢ်ဆ့ၣ်ပကလဲၤ ဟဲတၢ်ကစီၣ်ကချုးအသ့ၣ်ညါဘၣ်, ခဲမုၢ်ဆ့ၣ်န့ၣ် ပကလဲၤဒၣ်လၢ Arzani show မ့ၢ်နီၤ. အဃိသတးန့ၣ် ယလဲၤပှ့ၤပာ်ဆ့ကၤတဘ့ၣ်ဝံၤလံနီၤ. ခဲမုၢ်ဆ့ၣ်ဟါခီန့ၣ် ပကလဲၤဝဲဒၣ် show ဝဲဒၣ်လၢ Arzani နီၤ. တဘျီတခီၣ်ဒီး မိၣ်သးဟးပၠီၤယံၤမ့ၢ်နီၤ. အဃိသတးန့ၣ် ပှၤတနီၤနီၤတဲဒၣ်လၢပယီၤမနုၤမတၤနီၤ, ပတခွဲးတၢ်ဒူၣ်တၢ်ဆၢကန့ၣ်ဘၣ်နီၤ. ဘၣ်မနုၤဃိလဲၣ် အဝဲကဲဝဲဒၣ်အစိၣ်ဒီးတဂၤလီၤ. ဒီးပဒိၣ်ထီၣ်ဖဲပကနၣ်တၢ်သးဝံၣ်ပစံးဒီး ပလဲၤကွၢ်ကန့ၣ်လီၤမ့ၢ်နီၤ. Everything doesn't have to be about like နကဲပယီၤ ယကဲပှၤကညီ နကဲမတၤကန့ၣ်ဘၣ်မ့ၢ်နီၤ. မ့ၢ်ကန့ၣ်ဒီးဟီၣ်ခိၣ်တဘ့ၣ်ဝဲအံၤဒီး ပအိၣ်မူတသ့လၢၤဘၣ်. Israel is good, but people not good. Me too, I want to go, but I don't know the address. အမၤဝဲဒၣ်လၢ Washington High School ဖဲန့ၣ်မ့ၢ်, နမၤန့ၢ် ticket ဝံၤလံဧါ, ticket တဘ့ၣ် 50 နီၤ, ယမၤန့ၢ်ဝံၤလံ. Where is the place သရၣ်မုၣ်? It is at Washington High School, okay? ခဲမုၢ်ဆ့ၣ်န့ၣ်လၢ Washington High School နီၤ. သုမ့ၢ်သးလီပှ့ၤ ticket န့ၣ် ဆဲးကျၢသရၣ် Kennedy နီၤ. ဝဲပကလဲၤခဲမုၢ်ဆ့ၣ်န့ၣ် ကလဲၤကွၢ်. It is time not to stand for one side. It is time to pray for both of them in peace. They need Jesus နီၤ. True နီၤ. ခံဒူၣ်လၢအ need Jesus လီၤ. လီၤတံၢ်နီၤ. နတဲဒၣ်ဝဲအံၤန့ၣ် လီၤတံၢ်. ဘၣ်မနုၤဃိ ပှၤယူဒၤဖိန့ၣ် အတနာ်ဝဲဒၣ်ကစၢ်ခရံာ်ဘၣ်. ပှၤယူဒၤဖိန့ၣ် အတနာ်ကစၢ်ခရံာ်ဘၣ်. ပှၤမူစလ့ၣ်စ့ၢ်ကီးတနာ်ကစၢ်ခရံာ်ဘၣ်. အဃိသတးန့ၣ်နီၤ လံာ်စီဆှံတၢ်ကွဲးဒၣ်နီၤ, ပှၤခံဒူၣ်လၢအဝဲအံၤန့ၣ် မ့ၢ်နာ်က့ၤကစၢ်ခရံာ်မး တၢ်ကမုာ်ကခုၣ်နီၤ, ကမ့ၢ်ကဲဃဲၤလီၤနီၤ. တၢ်လီၤမၢ်တခါန့ၣ် ကစၢ်ခရံာ်နီၤ. Can you give me the phone number? ဝ့ၢ် အ phone နီၣ်ဂံၢ်န့ၣ် ခီနီၤ, one second နီၤ. လဲၤအိၣ်က့ၤဖဲလဲၣ်, က့ၤအိၣ်က့ၤဖဲလဲၣ်နီၤ. မုၢ်ကဲန့ၣ် ယလဲၤအီၣ်ဒၣ်စဲးဝဲန့ၣ်န့ၣ် ယခိၣ်သၣ်ဃ့လဲၤတရံးတရံးနီၤ, ခီနီၤ, ယကကွၢ်န့ၢ်ဝဲဒၣ်နၤ, တနံၤညါအံၤန့ၣ် တဲသကိးတၢ်ဒီးအဝဲန့ၣ်, တဲကိးဒီး, ယမၤန့ၢ်သကိးအသီတဂၤလၢ အံၣ်စရ့လးဒီးအပိာ်မုၣ်, ဟးတဲ, ဟးရ့ကန့ၢ်အီၤဒ်ဟုသ့ၣ်ညါအါထီၣ်ဒၣ်မး, ခီနီၤ, သရၣ် Kennedy ဂၤအဝဲ, အီၣ်လံ, ယဆိကမိၣ်, အဝဲ, အ address အိၣ်ဖဲလဲၣ်, အယၤယၤ, okay, ခီကၠိနီၤ, က့ၤကွၢ်က့ၤလၢအဝဲန့ၣ် flyer ပူၤဖဲ, အံၤ flyer အိၣ်ဖဲလဲၣ်, အီလၢနီၤ, လၢနီၤ, အ phone နီၣ်ဂံၢ်န့ၣ်, သရၣ် Kennedy အ phone နီၣ်ဂံၢ်န့ၣ်, 206 နီၤ, ခီယကကွဲးလီၤန့ၢ်ဖဲအံၤနီၤ. 206, ခဲကနွံအီၤန့ၣ် ပှၤကညီသးစၢ်ကသးဝံၣ်ဒၣ်, ယတပှ့ၤဘၣ် ticket ဘၣ်တၢ်အံၤ ယတသ့ၣ်ညါဘၣ် ယဆိကမိၣ်လၢယကဟးမး, ယမ့ၢ်တဟးဘၣ်န့ၣ် ယကလဲၤနီၤ, ဘၣ်မနုၤဃိလဲၣ်, ပှၤကညီသးစၢ်န့ၣ် ပကဘၣ်လဲၤ support အါဒိၣ်ကဲမး, အဃိန့ၣ် ယကဃုန့ၢ်အ contact ဒီးပှၤလၢ မ့ၢ်အဲၣ်ဒိးပှ့ၤ ticket သ့ၣ်မတၤသ့ၣ်ဒီး သုကမၤန့ၢ်က့ၤအဂီၢ်နီၤ. Okay နီၤ, အဝဲအံၤန့ၣ် ပှၤလၢသးလီပှ့ၤဒၣ် ticket လၢ Arzani show အဂီၢ်နီၤ, အဝဲန့ၣ် သရၣ် Kennedy အလီတဲစိနီၣ်ဂံၢ်နီၤ, မၤနီၣ်ဃာ်နီၤ, ယပှ့ၤ ticket ဝံၤလံ ယလဲၤလၢထံအဂီၤဆါဆ့ကၤယဲ ဘၣ်သးကၤယဲနီၤ, တဘျီတခီၣ်လီၤဒီး တဘၣ်နီတမံၤဘၣ်မးနီၤ, မၤသးဖှံသးလီၤအဃိန့ၣ် ယမၤန့ၢ်ဝဲဒၣ်ဆ့ကၤတဘ့ၣ် ကဲဒၣ်လဲၣ်, အသုသုခါန့ၣ် လီၤမၢ်ကၠီဒီး, okay. Israel believe Jesus? No, they don't. ပှၤယူဒၤဖိန့ၣ် အတနာ်ကစၢ်ခရံာ်ဘၣ်, အတနာ်ဝဲဒၣ်ကစၢ်ခရံာ်ဘၣ်, အတနာ်ဝဲဒၣ်ကစၢ်ခရံာ်လၢအမ့ၢ်ယွၤအဖိခွါဘၣ်. အဃိန့ၣ် ပှၤမူစလ့ၣ်နာ်က့သ့ၣ်နီၤ, အဝဲ တၢ်လၢပှၤယူဒၤဒီးမူစလ့ၣ်န့ၣ်နီၤ, အတၢ်စူၢ်တၢ်နာ်န့ၣ် အလီၤပလိာ်လိာ်သးဒီဒူၣ်နီၤ, ပှၤယူဒၤဖိန့ၣ် ဘါယွၤတနံၤတဘျုးဘျီ, မူစလ့ၣ်စ့ၢ်ကီးဘါယွၤတနံၤတဘျုးဘျီနီၤ, တအိးထီၣ်ညါဘၣ်, တအိးထီၣ်ညါဘၣ် ဒ်သိးသိးလီၤနီၤ, လုၢ်လၢ်နီၤန့ၣ် ဒ်သိးလိာ်သးဒီဒူၣ်, ဒီးအတနာ်ကစၢ်ခရံာ်ဘၣ်နာ်က့ ဒ်သိးလိာ်သးက့လီၤ. ဟဲကနၣ်စဲၤခံကတၢၢ်လံဧါသရၣ်မုၣ်, မ့ၢ်နဟဲထီၣ်စဲၤခံတစဲးနီၤ, နာ်က့နက့ၤဒိကနၣ်က့ၤသ့လီၤနီၤ. Okay နီၤ, ဒီပုၢ်ဝဲၢ်သ့ၣ်တဖၣ်နီၤ, တၢ်ဘျုးလီၤနီၤ, တၢ်ဘျုးလၢသုနုာ်လီၤဒိကနၣ်ဝဲဒၣ်အဝဲန့ၣ် live streaming ကိးဟါဒဲးနီၤ, လီၤဂာ်ဝဲဒၣ်လၢ အဝဲန့ၣ် နသုကဲထီၣ်ယသကိးလံမးနီၤ, ယတဲဒီးနတဲနီၤ, သုမ့ၢ် comment ဒီးနီၤ, ယဖးနီၤ, အကဲဒၣ်ဒ်သိး ပအိၣ်ဝဲဒၣ်ဒီး relationship မးနီၤ, အဃိသတးန့ၣ် တၢ်ဘျုးဒိၣ်မးနီၤ, နံၤလၢအဂ့ၤ, နံၤလၢအဂ့ၤနီၤ, အဲၣ်ဒိၣ်မူ, အိၣ်ဆူၣ်အိၣ်ချ့နီၤ, welcome to Omaha. လၢလါ November အပူၤန့ၣ် Arzani ကလဲၤသးဝံၣ်ဒၣ်လၢ Des Moines နီၤ, အဃိန့ၣ် သုလဲၤဟးပၠီးဒိယံၤမးနီၤ. Muslims are different, they believe till five, five Moshe. အနာ်တုၤလၢယဲၢ်မိၤၡ့, အဝဲန့ၣ် ခဲမုၢ်ဆ့ၣ်န့ၣ် ယကရှဲပၠးဘၣ်မနုၤဃိလၢ Muslim အနာ်ဝဲတနီၤ တနာ်ဝဲတနီၤလဲၣ်နီၤ. အခီၣ်ထံးန့ၣ် ဘၣ်မနုၤဃိလဲၣ်, Prophet Muhammad န့ၣ် အဝဲလဲၤဟီသရၣ်ဒၣ်လၢ Medina န့ၣ် အိၣ်ဝဲဒၣ်ပှၤယူဒၤဖိမး, ဒ်သိး အဝဲလဲၤဟီသရၣ်တၢ်ဒီးအတၢ်ဘူၣ်တၢ်ဘါဝဲကကဲထီၣ်အဂီၢ်န့ၣ် အဝဲဟံးန့ၢ်ဝဲဒၣ် ပှၤယူဒၤဖိအလံာ်စီဆှံမးနီၤ, အဃိန့ၣ် Okay, ယ thumbs up နီၤ, ကွဲးလီၤ comment ဒီး subscribe လၢ channel ဖီလာ်, ခဲမုၢ်ဆ့ၣ်မးန့ၣ် ပကတဲအါထီၣ်ဘၣ်ဃးဝဲဒၣ် ပှၤယူဒၤဖိဒီး ပှၤမူးစလ့ၣ်အတၢ်ဘူၣ်တၢ်ဘါ တၢ်ဒ်သိးဒီးအတၢ်လီၤဆီ ဒီးမူးစလ့ၣ်တၢ်ဘါဟဲကဲထီၣ်ဝဲဒၣ်သးခီၣ်ထံးခီၣ်ဘိအဂ့ၢ်မ့ၢ်နီၤ. အဃိန့ၣ် အိၣ်ခိးဒိကနၣ်ဘၣ်တက့ၢ်နီၤ. နၤလၢအဂ့ၤကိးဂၤဒဲး ဃ့ဘါထုကဖၣ်လၢအံၣ်စရ့လးအဂီၢ်, ဒီးဃ့ဘါထုကဖၣ်လၢပှၤဘၣ်ကီဘၣ်ခဲ လၢဖလ့စသးဖိမ့ၢ်ဂ့ၤအဂီၢ်စ့ၢ်ကီးနီၤ. အန့ၣ်မးန့ၣ် နကမ့ၢ်ဒၣ်ပှၤခရံာ်ဖိမုၢ်နီၢ်မ့ၢ်နီၤ. အဃိသတးန့ၣ် ချစ်စမ်းပါ ဟီ အန့ၣ်မးန့ၣ် နကမ့ၢ်ဒၣ်ပှၤခရံာ်ဖိစ့ၢ်နီၤမ့ၢ်နီၤ. ထံၣ်လိာ်သးခဲမုၢ်ဆ့ၣ်နီၤ, နၤလၢအဂ့ၤ.